FS Karen History YouTube channel. ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးဒၣ်နီၤ, တၢ်တဟါညါဒုး ပဟဲတိၢ်နီၣ်လီၤကဒီးအသးဒီး FS Karen History ဒီးလံနီၤ. အဃိန့ၣ် တၢ်တဟါညါဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီး မိၤဆိဖါပိာ်ကိၣ်, မိၤဆိဖါပိာ်ကိၣ်နီၤနီၤ, တၢ်တကူးဒုးကဲဒၣ်ခွံကိးတကူး, တၢ်ခွံကိးတကူးန့ၣ် မ့ၢ်ကမၤသးဒ်လဲၣ်, တမံၤမံၤတမံၤမံၤဒီး ပတမၤယဲၢ်မၤနီၣ်ပသးလၢၤဘၣ်, ဒီးပကလဲၤလၢတၢ်တဲလီၤနီၤနီၤ. ပှၤနၤနီၤ ဖဲန့ၣ်တဘျီန့ၣ်နီၤ, တၢ်တဲတုၤမ့ၢ်ဝဲဒၣ်မိၤဆိဖါပိာ်ကိၣ်အပှၤဒူဖိတဝီဖိသ့ၣ်တဖၣ်န့ၣ်နီၤ, တုၤမ့ၢ်မၤဝံၤမၤစ့က့ၤဝဲတမျၢ်သ့ၣ်တဖၣ်န့ၣ် အကၠိၣ်ဝံၤတဘျီန့ၣ်နီၤ, က့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ်လီၤ. တဘျီန့ၣ် အဝဲသ့ၣ်န့ၣ် အိၣ်ဒီးဖဲန့ၣ် တနံၤဘၣ်တနံၤ, တသီဘၣ်တသီနၤ, ပှၤတၢ်ဆၢကတီၢ်ဒုးလဲၤတရံးအသးတလါဘၣ်တလါ, တလါဘၣ်တလါနၤ, တထံၣ်လၢတၢ်အၢတၢ်သီလၢအဂုၤအဂၤဒုးဟဲကဲသးနီတမံၤလၢၤက့ၤဘၣ်နၤ တၢ်န့ၣ်. ပှၤနၤအိၣ်ဒီးဖဲန့ၣ် ပှဲၤဒၣ်ဖဲန့ၣ် 2 လါ 3 လါဘျီန့ၣ်, တၢ်တဲဘၣ်တဂီၤန့ၣ် မ့ၢ်ဘၣ်ဃးလၢဖါဆွဲၣ်သိဒီးမိၤဆိဖါပိာ်ကိၣ်ခံဂၤန့ၣ်နီၤ, အဝဲသ့ၣ်သ့ၣ်ခံဂၤန့ၣ် ဒီသကိးန့ၣ် ကွဲထီၣ်သးလီၤလွဲၢ်ထီၣ်ပှၢ်ပှၢ်ပူၤန့ၣ် ကဘၣ်လဲၤဃုအီၣ်ဃးထီၣ်နၤဧၢ. တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် လွဲၢ်တလွဲၢ်, လွဲၢ်တလွဲၢ် လွဲၢ်တလွဲၢ်နၤ, ပှၤလွဲၢ်လၢကျဲခီခီတဲသကိးပၠးတခီခီနၤဧၢ. တဘျီန့ၣ် ဖါဆွဲၣ်သိန့ၣ် တဲဝဲဒၣ်မိၤဆိဖါပိာ်ကိၣ်န့ၣ်, ပှၤနၤတမ့ၢ်ဘၣ်ကွၢ်တဲဝဲဒၣ်, နကလဲၤခးအီၣ်စုသးတၢ်တဘျီညါဒုး မ့ၢ်နကလဲၤဃုခးအီၣ်တၢ်လီၢ်တၢ်ကျဲဖဲလၢတတီၤလဲၣ်နၤ. တၢ်သးထံၣ်နီၣ်ပာ်တၢ်လီၢ်တတီၤနၤဧၢ, ခဲန့ၣ်ဘၣ်ဃးလၢထိးမံၤအတၢ်ဟိဒုးအိၣ်ယဲၢ်တၢ်လီၢ်တတီၤန့ၣ်, အဃိန့ၣ် ယဆိကမိၣ်ဒုးမ့ၢ်လဲၤဒုးတကျဲဂ့ၤကျီတဂ့ၤ, ကိးဘၣ်တၢ်ဟီတဒုဒုန့ၣ် တၢ်တီၢ်လီၢ်ကိၢ်ဘၣ်. တဲဝဲဒၣ် ကဘၣ်မၤယဲၢ်နစ့သ့ၣ်နၤတဲဝဲ. ပှၤတဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် လွဲၢ်ဒီးဆူညါန့ၣ် လွဲၢ်တလွဲၢ်, လွဲၢ်တလွဲၢ်, လွဲၢ်တလွဲၢ်နၤ, ပှၤမုၢ်ဘၣ်လီၤဖဲန့ၣ် 2 နၣ်ရံၣ်ဘျဲၣ်ဘျဲၣ်ဘျီဒုန့ၣ် တၢ်တဲလဲၤတုၤဝဲဖဲတၢ်လီၢ်တကွဲးန့ၣ်နၤ. တၢ်လီၢ်တကွဲးန့ၣ်ဒုး ပကတဲမးကဲဒၣ်ဒီး မီပူၤယံလီၤ, မီဒုးမီလၢအဖိလီၤ, ဘၣ်ဆၣ်သနာ်က့ဒီး တၢ်လီၢ်တတီၤအိၣ်ယံၤတစဲးဖိ, ပှၤကူပှၤကညီဒူတဝီလၢတနီၤနီၤဒုး တဟဲဃုအီၣ်ဃးတၢ်လီၢ်ဖဲကျီကျီဘၣ်. ပှၤနၤမ့မ့ၢ်လၢဖါဆွဲၣ်သိန့ၣ် တၢ်တဲကွၢ်တၢ်ဖဲတၢ်ခိၣ်တၢ်ဃၢၤန့ၣ် ဝ့ၢ် တၢ်ဖိတၢ်လံၤခီလီၢ်ဒုး မၤသးလၢထိးမံၤခီလီၢ်န့ၣ် မၤသးအါတစဲးဖိနၤ, ပှၤဟးကဒွံတၢ်အလီၢ်မနုၤလီၢ် ဟးအ့ၣ်ဝဲတၢ်သ့ဂ့ၢ်ဝၣ်စဲသ့ၣ်တဖၣ်န့ၣ် နကွၢ်ဒီးဂ့ၤနၤ. တဲဝဲခွါပိာ်ကိၣ်, ဝ့ၢ် တၢ်လီၢ်တတီၤဒုးထံဆးနၤတဲဝဲဒၣ်, နဟဲဃုအီၣ်ဃးဘၣ်တၢ်ဘျီဘျီလံဧါ. ဒီးဟဲဝဲသုတဲဝဲဒၣ်, မ့မ့ၢ်ယၤဒၢးကိးသး, အကိးဝဲလဲၣ်တဲဝဲ နမၤတဲဝဲဒၣ်, သးတ့ထီၣ်ပှၤဒဲဖိကၠီလီၢ်လံၤလီၤန့ၣ် အိၣ်ဒံးမး. ပှၤအီၣ်ခိးကၠိဖိန့ၣ်တဲဝဲ သးကလဲၤထီၣ်ဆဲးကွၢ်ဆီလံ. တဘျီန့ၣ် မိၤဆိဖါပိာ်ကိၣ်န့ၣ် လဲၤထီၣ်ဆဲးကွၢ်ဝဲဃဲ ဃဲဃဲ အတၢ်ကျၢၤဒံးမုၢ်မုၢ်နီၢ်နီၢ်လီၤမး, တၢ်တဲအီၤကဲခွါ, တမံၤမံၤတမံၤမံၤအံၤဒုးဘၣ်ဒီး အဝဲဒၣ်ပတဘၣ်လိၣ်တ့အီၣ်ဒဲဖိကၠီလၢၤဘၣ်နၤ, သးတ့ထီၣ်ပှၤလၢညါတဘျီန့ၣ်အီၤဒ်န့ၣ် အတၢ်ဂ့ၤဒံးနၤဧၢ ကျၢၤဒံးလီၤ. အဃိန့ၣ် ခဲခါဒီးမုၢ်ဒံးဖးထီၣ်ညါဒံး ပှၤကဟးလူၤဃုဒဲးအီၣ်ဆိဘၣ်စၢၤတၢ်ဒိးတၢ်လၣ် ပှၤကဟးလူၤစၢ်ကွၢ်တၢ်ဖဲတၢ်ခိၣ်တၢ်ဃၢၤနၢ်တဘျီဖိ, လၢန့ၣ်တကးန့ၣ် တၢ်တဲဝဲဒၣ် အိၣ်ဒီးထံကျိဖဲန့ၣ်တဘိယဲၢ် မ့ၢ်လဲၤတ့တၢ်မ့ၢ်နီတစဲးဖိန့ၣ်, န့ၣ် တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် ကွဲဝဲထီၣ်လိာ်သးဘျီဖျီ ဒီးဝဲဖဲဆူညါတကးနၤ, လွဲၢ် လွဲၢ်လွဲၢ်ဒီးတယံာ်တမီၢ်န့ၣ် တိဝဲထံကျိတဘိန့ၣ် တၢ်ယွၤလီၤသီၣ်ရဲၣ် ရဲၣ်ရဲၣ်ရဲၣ်နၤ, ပှၤ ထံကျိတဘိန့ၣ် နၢ်ပာ်ထံန့ၣ်န့ၣ် တၢ်တဲဝ့ၢ်တၢ်ဒိးတၢ်လၣ်ဒုးအိၣ်ညါကလုာ်ကလုာ် မ့ၢ်နီၢ်တၢၢ်ဒီးမ့ၢ်ကစိယွဲၢ်မံၤဧါသ့ၣ်ညါဘၣ်. ပှၤ ဖဲတၢ်ကပိာ်တၢ်ကပၤန့ၣ် သီဝဲသၣ်န့ၣ်အိၣ်မးဖဲန့ၣ် ခံထူၣ်သၢထူၣ်, ကွၢ်ဒီးလၢဝဲတကပၤန့ၣ် တၢ်တဲဃိၣ်ကလၢ်တံၢ် ဃိၣ်ကလၢ်မံၤသ့ၣ်တဖၣ်န့ၣ် အိၣ်ဒီးက့နၤဧၢနၤ, ဝ့ၢ် တဘျီဒီး ဖါဆွဲၣ်သိကွၢ်အၢ တဲဝဲခွါ မ့ၢ်ဘၣ်တဲဝဲဖး, တၢ်လီၢ်တၢ်ကျဲတတီၤအံၤဒုး ပှ့ၢ်လၢလၢပှဲၤပှဲၤမးနၤ တၢ်ဒိးတၢ်လၣ်တၢ်သူတၢ်သၣ်, လၢလၢပှဲၤပှဲၤလၢတၢ်တဲအီၤ, နမ့ၢ်ဟဲအိၣ်မံအိၣ်ခိးဖဲတၢ်လီၢ်ဖဲတခွ့ၣ်တခွါဒီး နတလီၤဒိဘၣ်ဘၣ် တၢ်တဲအီၤ. တဘျီန့ၣ် တၢ်တဲဝဲဒၣ် အဝဲသ့ၣ်သ့ၣ်ခံဂၤန့ၣ် ဆိလီၤခိၣ်န့ၣ် ဒဲးဝဲဒၣ်တၢ်ဒိးတၢ်လၣ်န့ၣ် နၤဒဲးယၤဒဲး, နၤဒဲးယၤဒဲးနၤ ဖါဆွဲၣ်သိဒီးဆိလီၤခိၣ်ဒီးဒဲးဒဲးလီၤ. မ့မ့ၢ်ဒီးလၢ ပကတဲမးဖါပိာ်ကိၣ်န့ၣ် ဆိလီၤခိၣ်ဒီးဒဲးဝဲတၢ်ဒိးတၢ်လၣ်န့ၣ် နၤဒဲးယၤဒဲး နၤဒဲးယၤဒဲးလီၤဒီး မ့မ့ၢ်လၢဖါဆွဲၣ်သိန့ၣ် ဝဲမိာ်ထီၣ်ခိၣ်နၤ, ပှၤယီၤဒ့ဆါဝဲမိာ်ထီၣ်ခိၣ်တကးန့ၣ် ဝဲထံၣ်လၢတၢ်မဲာ်နၤကၢ်စံၣ်ဖၠးညါလဲၤညါဖျါ လဲၤမၤသူဖဲတပှီၤကျါတၢ်ခံးကျါနၤဧၢ, ခွါခွါခွါ ဒီးဘၣ်လီၤဒီးဆွဲၣ်သိ, တမ့ၢ်ဘၣ်တဲဝဲ, သးထံၣ်မ့ၢ်တၢ်စံၣ်ဖျါဖဲန့ၣ်ဖျါတခါနၤ နၤလၢတဲဝဲ, နဟးတဲကြီရဲၣ်တၢ်တဲအီၤ, တတဲကြီဘၣ်တဲဝဲ သးထံၣ်ပှဲၤမဲာ်လီၤ အတၢ်စံၣ်ဖဲန့ၣ် ဖျါဒီး ပှၤစံၣ်ဖးဖျဲၣ်ညါတၢ်တခါန့ၣ်, တယၤတဘၣ်ဘၣ်နၤတဲဝဲ, နထံၣ်တမှံတၢ်လၢသဲတဲဝဲ ကဲ, တမံၤတမံၤန့ၣ် ပဒဲးဝံၤက့ၤတၢ်ဒိးတၢ်လၣ်တဲဝဲ ဝံၤလီၤန့ၣ် ပအီၣ်အီၣ်တ့အီၣ် ပအီၣ်မ့ၢ်ဝံၤလီၤဒီး ပက့ၤအိၣ်ခိးလီၤတဲဝဲ မုၢ်ဒုး ပဟဲဒဲးတၢ်ဒိးတၢ်လၣ်တ့တၢ်တကၠိၢ်ဖိလံဒီး န့ၣ် အဝဲခံဂၤန့ၣ် ဒဲဒဲဒဲက့ၤဝဲတၢ်ဒဲဝံၤက့ၤတၢ်တီၢ်ဒီးတၢ်လၢအဝံၤဘျီဒီး ပှၤနၤ အဝဲသ့ၣ်သ့ၣ်ခံန့ၣ် ဆ့ၣ်နီၤအီၣ်ဝဲဒၣ်မ့ၤဘိထံဘိလံနၤ. ပှၤဟဲကၠီၤဝဲဒၣ်လၢတၢ်တိာ်တၢ်ဂ့ၤဒီး ပှၤတၢ်ဖံးတၢ်ညၣ်ကါဃ့ပာ်ယဲ ဆ့ၣ်နီၤအီၣ်သကိးအီၣ်သကိးဝံၤဘျီန့ၣ် ပှၤကဲ မိၤဆိဖါပှၤကိးတဲကွၢ် မံၤမၠိပဖျိးတခီ တၢ်တဲအီၤ. တဘျီန့ၣ် အဝဲသ့ၣ်သ့ၣ်ခံန့ၣ် ဟဲက့ၤဒီးဖဲမီပူၤလီၢ်လီၢ်န့ၣ် ဟဲက့ၤဒီးဟဲက့ၤ ဟဲက့ၤဟဲက့ၤတုၤဒီးဖဲမီပူၤလီၢ်လီၢ်န့ၣ် ပှၤဟဲက့ၤတုၤန့ၣ် ထံၣ်ဒိးဝဲထိးမံၤသ့ၣ်တဖၣ်န့ၣ် အခီလီၢ်န့ၣ် ပှၤသီဝဲကဲလီၤနၤ. ပှၤနၤ မိၤဆိဖါပှၤကိးတဲဝဲ ဝဲဒၣ်ပဟဲက့ၤတၢ်နီၢ်စဲးတကး နီၢ်စဲးတကဲးအီၤနၤသ့ၣ်ခွါတဲဝဲဒၣ် ဒီးဘၣ်လီၤ. ပှၤတဲဝဲထိးမံၤဟဲလီၤအီၣ်တၢ်မုၢ်ဂုၢ်ဒီး ကိၢ်ကိၢ်လၢၤလၢၤတဲဝဲဒၣ် မ့ၢ်အီၤ စိကၠီဒီး မိၤဆိဖါပှၤကိးဒီး နတလိၣ်သူၣ်ကိၢ်သးဂီၤရ့ထွဲဒၣ် တၢ်တနၤညါန့ၣ် နခးဘၣ်တၢ်တၢ်လီၤ. န့ၣ် ကဲပထီၣ်သ့ၣ်ခံထွဲ မုၢ်ဘူးလီၤနုာ်လၢကစၢၢ်ချၢလံ. တဘျီန့ၣ် အဝဲသ့ၣ်သ့ၣ်ခံန့ၣ် ထီၣ်ဝဲဒၣ်လၢသ့ၣ်ခံနၤ ထီၣ်တုၤဒီးဖဲသ့ၣ်ခံလီၤ ဘျးလီၤက့ၤတၢ်ဒိးတၢ်လၣ်ထၢၣ်ဖိမီၤဖိဝံၤတဘျီဒီး အိၣ်ခိးဝဲဒၣ်န့ၣ်နၤခံဂၤန့ၣ် အိၣ်ခိးဒီးအိၣ်ခိး အိၣ်ခိးဒီးအိၣ်ခိးနီၤ အိၣ်ခိးဒီးဖဲန့ၣ် တယံာ်တမီၢ်ဒီးမုၢ်ဟါတၢၤမးယဲနၤ. ပှၤ မုၢ်ဟါတၢၤန့ၣ် တၢ်ဖိတၢ်လံၤန့ၣ် အသီၣ်မၤညါရ့ ရ့ ရ့ရ့နၤ ပှၤကဘၣ်ဖဲ 7 နၣ်ရံၣ်ဘျဲၣ် 8 နၣ်ရံၣ်ဘျီန့ၣ် တဲဝဲလါပီၢ်ပိာ်န့ၣ်ဟဲထီၣ်လံ. နအိၣ်တက့ၢ်လီၤလါပီၢ်ပိာ်န့ၣ် ဖျါလီၤဖဲန့ၣ် ခဲခဲကပီၤပီၤ ခဲခဲကပီၤပီၤန့ၣ်နၤ. ပှၤ တဘျီန့ၣ် အဝဲသ့ၣ်သ့ၣ်ခံန့ၣ် ဆ့ၣ်နီၤအိၣ်ခိးတၢ်န့ၣ် တဲသကိးပျၢ်တၢ်နံၤနူၤ နံၤနူၤနံၤနူၤ ကသွံကဖး ကသွံကဖးနၤ. ပှၤ မ့မ့ၢ်ဖါဆွဲၣ်သိန့ၣ် ကွၢ်တၢ်ဖဲတၢ်ကိၢ်တၢ်ဃၢၤန့ၣ် ဝ့ၢ်တဝဲခွါ ပှၤတၢ်လီၢ်တတီၤအံၤမ့ၢ်လီၤကုလီၤကညီတၢ်လဲၣ်. နကွၢ်စၢ်မ့ၢ် မုၢ်နၤတၢ်ခံးဒီးတၢ်ဟိယီၤယုၤယီၤယုၤန့ၣ် ပှဲၤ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 မ့ၢ်လီၤပျံၤအီၤလဲၣ်နၤ. အတဘၣ်တၢ်နီတမံၤအီၤခွါတဝဲဒၣ်. နမ့ၢ်ဟးပျးသးခံမ့ၢ်အါန့ၣ် နသူၣ်ဒူသးဒူလီၤ. တၢ်န့ၣ်နဟးလၢခဲပူၤပှၢ်ပူၤန့ၣ် နကထံၣ်တမှံၤတၢ်လီၤ. တဘျီခီန့ၣ် သ့ၣ်ဖိဝၣ်ဖိဟိယီၤယုၤယီၤယုၤ နကဆိကမိၣ်လၢတၢ်ဝၣ်ဝံၣ်ဝၣ်စုဖိမနၤဖိန့ၣ်တမ့ၢ်ဘၣ်. အဃိန့ၣ် နကဘၣ်ပာ်သးမ့ၢ်ဒူလီၤတၢ်သ့ၣ်တဖၣ်န့ၣ်. တဘျီန့ၣ် အဝဲသ့ၣ်သ့ၣ်န့ၣ် အိၣ်ခိးခိးတၢ်ဟဲလီၤဖဲသ့ၣ်ကီၢ်ထံးဝၣ်ကီၢ်ထၢမ့ၢ်မ့ၢ်သူၣ်ဝဲဝံၤဖိယုၢ်ဖိဧါနၤ ဟဲလီၤတၢ်သီၣ်ညါပြးပြး ပြးပြး အဝဲသ့ၣ်သ့ၣ်ခဲန့ၣ် ကွၢ်လၢဖျါမးသူသူသူ ဖိဆဲးဝဲဒၣ်တယါဘၣ် မ့ၢ်ပၢၢ်ဒ်ပၢၢ်လၢဖးဒိၣ်လီၤနၤ. အီနၤ တဘျီန့ၣ် အဝဲသ့ၣ်သ့ၣ်န့ၣ် အိၣ်ခိးအိၣ်ခိးဘၣ်ဒီးလၢအနၣ်ရံၣ် 10 ဘျဲၣ်ဘျဲၣ်လီၤန့ၣ် တၢ်တဲဝဲဒၣ် အီနၤ တကၠိဖိန့ၣ် ထိးမံၤကလုၢ်သီၣ်လံနၤ သီၣ်ညါ ခရူခရူခရါခရါ ခရူခရူခရါခရါနၤ. ပှၤ တဘျီဒီး ဝ့ၢ်မ့မ့ၢ်လၢမိၤဆိပကတဲမး ဖါဆွဲၣ်သိန့ၣ်ဒီး ပှၤသူၣ်ပိၢ်သးဝးနၤ ဝ့ၢ်ဝ့ၢ်ဝ့ၢ် တမံၤမ့ၢ်ဒီးဘၣ်ဒီးထိးမံၤလီၤလံဧါဒီး ပှၤအဝဲသ့ၣ်သ့ၣ်ခဲန့ၣ် ကွၢ်လံန့ၣ် ထံၣ်မးဝဲထိးမံၤန့ၣ် တဒု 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 တဒုနၤ ပှၤတၢ်ဟိတၢ်ဃီဒီးဟဲက့ၤနၤ ဘၣ်ဆၣ်ထိးမံၤဖှဲးန့ၣ် အါတကဲးဝဲနၤ. ပှၤထိးမံၤသ့ၣ်တဖၣ်န့ၣ် ဟဲလီၤတ့ၢ်ဒီး တၢ်ဟိတၢ်ဃီသ့ၣ်တဖၣ်န့ၣ် တၢ်တဲဝဲဒၣ် ပၢ်အိၣ်လၢတၢ်နၢ်ပၢ်ထံး ဟးအီၣ်တၢ်လီၤဆီလီၤနၤ မ့ၢ်ထိးမံၤဖဲန့ၣ် တဖှဲးလီၤပှဲၤဝဲဒၣ် တကဲနၢ်လ့ကလီၤနၤ. ပှၤဟဲလီၤကဒွံ ကဒွံ ကဒွံ ဘူးထီၣ် ဘူးထီၣ် ဘူးထီၣ်လီၤဒီး ဝဲဒၣ် ဖါဆွဲၣ်သိတဲအီၤကဲခွါ တမံၤတမံၤဒီး သးကဘၣ်ခးတထံၣ်အသ့နၤ ခးညါလၢဖးဒိၣ်နီတဒုနၤ. ဒီးနမ့ၢ်ခးဒီးခးတဒုဘၣ်လီၤနီၤ တဝဲခွါ ပမၤခံဒုပက့ၤယီၤပမၤတပ့ၢ်ဘၣ် ပမၤတဒုဃီန့ၣ်ဝံၤလီၤတဝဲဒၣ် မၤလၢဖးဒိၣ်န့ၣ် နခးမ့ၢ်တသံဘၣ်ဒ်န့ၣ် သးကခးသ့က့ၤတထံၣ်. ဒီး ဘျီဒီး ဖါမိၤဆိဖါပှၤကိးတဲအီၤဒီး နကွၢ်ဂ့ၤဖဲလဲၣ်ဒုလီၤ. အဝဲကွၢ်လီၤဒီး ယယီပှၤမၤတၢ်ခံးကျါယဲန့ၣ် မိၢ်ဖးဒိၣ်အဆံးဒီး ပှၤဘၣ်ကွၢ်ထံ ကွၢ်ကွၢ်ကွၢ်ဒီးဖျါအပှၤတဝဲ မၤလၢတၢ်နၢ်ထံးလၢနဒုန့ၣ်န့ၣ်နၤ ပှၤမၤသးတၢ်ဒုန့ၣ် ဒီတစဲးဖိနၤ. ဒီးတဝဲ ပှၤ တဘျီန့ၣ်ဘျီန့ၣ် ဖါဆွဲၣ်သိန့ၣ် ပညိၣ်လီၤဝဲဘၣ်ဘၣ်ဒီးဘၣ်ဘၣ်န့ၣ် လၢကျိဖးအိၣ်ဒီးထံၣ်န့ၣ် တၢ်မုၢ်တၢ်အီၣ်ဆါဂၢၢ်နၤဧၢ, ခးဝဲန့ၣ်တၢ်လိၤလိၤခိၣ်သၣ်ဃ့ဒီးခိၣ်သၣ်ဃ့တဘျီဃီနၤ, တကၠိဖိန့ၣ် ကျိဖးအိၣ်ဒီးဝဲန့ၣ် တၢ်ဖိတၢ်လံၤမ့ၢ်ထိးမံၤအတၢ်ဟိတၢ်ဃီညီတခွ့တထံၣ်န့ၣ် လီၤမၢ်လၢကၠီနၤ. ဝါ မ့မ့ၢ်ထိးမံၤဖဲဒုန့ၣ် ကိးပသူကွံတထံၣ်ဒီး အဝဲရၢညါပြူၤ တံၢ်ဒီးမ့ၢ်န့ၣ် တၢ်တဲအီၤ စံၣ်တမှံမှံန့ၣ် တၢ်ချၢန့ၣ် တခါခံခါန့ၣ် တဘျီရၢညါပြူၤနၤ. ဝဲ မိၤဆိဖါပှၤကိးတဲအီၤဖဲလဲၣ်တဝဲခွါ, ဝါ တဝဲနခးတၢ်တဘျီညါဒီး တထံၣ်ဒီးတဆူမနၤနီၤ ဒ်ဟ့ ဒ်သိးပှၤဒီး ပျဲနခံတယံာ်ဘၣ်ဒီး ယီၢ်နခီလီၤန့ၣ်လဲၣ်တဲခွါ. မၤထီၣ်ယဲန့ၣ် တထံၣ်တဝဲဒၣ်. ကဲ မ့ၢ်န့ၣ်တမံၤမံၤတမံၤမံၤ ကျိပိာ်လီၤယဲဒီး တမံၤလၢတၢ်ဖိတၢ်လံၤဟဲက့ၤလၢၤယဲဘၣ်, ပခးန့ၢ်တဒုလၢၤဘၣ်ဒီး ကဲ ပမံဝံၤလီၤတၢ်တဲအီၤ မံထီၣ်ဂံၢ်ထီၣ်ဘါက့ၤ. န့ၣ် တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် တဝဲတီၢ်လီၤဒီးမံယဲလီၤနၤ. မံဒီးမံ မံဒီးမံ မံဒီးမံလီၤန့ၣ် တကၠိဖိန့ၣ် တၢ်တဲဝဲဒၣ် တၢ်ဟဲသီၣ်လၢကီၢ်လီၤဒ်န့ၣ် ဖြီဖြါ ဖြီဖြါ ဖြီဖြါနၤ. မိၤဆိဖါပှၤကိးန့ၣ် တၢ်တဲဝဲဒၣ် အဝဲနၢ်ကုဒ့မးနၤဧၢ, ပှၤလၢဟဲလီၤပျၢ်န့ၣ် တဝဲ ဝဲနီၣ်ဒီးသးပျၢ်ဃီန့ၣ် တၢ်ဖိတၢ်လံၤန့ၣ် အိၣ်ညါဘှ့ၣ်ပြါ ကျါနၤ. တဘျီဝဲကွၢ်လီၤကၠိတၢ်ဖီလာ်နၤဧၢ, ကွၢ်လီၤကၠိတၢ်ဖီလာ်န့ၣ် ထံၣ်ပှၤဟဲတဂၤသူ သူ သူ သူဒၣ် ပှၤနီၢ်ဖးဒိၣ်ဖးထီနၤ ပှၤတဂၤန့ၣ်. ကွၢ်လီၤတၢ်ယၢ်ဟီ ယၢ်ဟီ ယတၢ်တဂၤန့ၣ်ဒုး ပှၤတဘျီန့ၣ် မိၤဆိဖါဖီခိၣ်န့ၣ် ခွဲးအုးထၢဝဲဒၣ် အဝဲဒၣ်တကိးခွါလံနၤဧၢ. ခွါ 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 ကတၢၢ် ကတၢၢ် ဘၣ်လီၤ ကတၢၢ် ကတၢၢ် ပှၤမိၤဆိဖါဖီခိၣ်န့ၣ် ပ့းဝဲတၢ်ခိၣ်နၤဧၢ. အဝဲပှၤပ့းတၢ်ခိၣ်လီၤ ဝဲအီၣ်တယၤဘၣ်ယၤနၤ မိၤဆိဖါဖီခိၣ်န့ၣ် ဂ့ၤဂ့ၤအခိၣ်လီၤ နဲၣ်လီၤလၢတၢ်ဖီလာ်နၤဧၢ. ကွၢ်လီၤဝဲဃဲနၤ ကွၢ်ပှၤဟဲတဂၤနၤဧၢနၤ. ပှၤတဂၤန့ၣ်ဒုး ပှၤနၤ တမ့ၢ်လၢသီဆ့ကူဆ့ကီးယၤနၤ ကွၢ်လီၤတၢ်ယၢ်ဟီ ယၢ်ဟီ မိၤဆိဖါဖီခိၣ်ကွၢ်အပှၤ တၢ်တဒုယဘၣ်ပိာ်တီၤဃာ်နၤဧၢနၤ တၢ်ပိာ်တီၤဃာ်န့ၣ် အိၣ်ဒီးအကလုာ်ကလုာ်ဒီးယဲနၤဧၢနၤ အကလုာ်အမျိုးအါဒီးယဲနၤ. ပှၤတၢ်တဒုယတသီဆ့ကူဆ့ကီးဘၣ် ဆူၣ်တဘိဘိဒုးဘၣ်တထါနၤဝဲ. ဝဲ တဘျီဒုးဖါဆှၢသိကွၢ်လီၤဝဲအပှၤ ဘၣ်တဒုလီၤဘၣ်ဒီးခွါဧၢ, ဖဲမုၢ်ဘၣ်လီၤဖဲသးတဲနၤစံၣ်န့ၣ် ဘၣ်မ့ၢ်တၢ်တဒုလီၤနၤ. အၢ တၢ်ကွၢ်ကွၢ်ကမၤလီၤယဲလဲၣ်. တဘျီဒုး တၢ်တဒုန့ၣ် အဝဲတၢ်ကွၢ်တၢ်ခိၣ်တၢ်ဃၢ ယၢ်ဟီယၢ်ဟီ တထံၣ်လၢပှၤကူပှၤကညီနီတဂၤက့ဘၣ်နၤဧၢ. ထံၣ်ဖဲထီမုၢ်တဒုန့ၣ် အတၢ်ရ့းလီၤန့ၣ်နၤ. တဘျီဝဲလဲၤဃီၤဘူးထီၣ် ဘူးထီၣ်ဘူးထီၣ် ပှၤကစိလီၤခိၣ်ဒီး လၢကစိလီၤခိၣ်န့ၣ် မိၤဆိဖါဖီခိၣ်ကိးဃါလၢနၤဧၢ, ဟဲ ဝဲ တဘျီဝဲဖုမၤဆ့ပူၤနၤ ဖိတဆ့ခိၣ်မးနၤ. တဘျီဝဲကွၢ်ထီၣ်တၢ်လၢသ့ၣ်ခံနၤဧၢ, ကွၢ်ထီၣ်သ့ၣ်ခံထံၣ်န့ၣ် မဲာ်သၣ်ချံန့ၣ် အိၣ်မးဂီၤဃူကျါနၤ. ပှၤ တဘျီဒီး မ့ၢ်ဖါဆှၢသိကွၢ်ဒီး အ့ မဲာ်သၣ်ဒုးလီၤပျံၤအီၤလဲၣ်ခွါထွဲဒၣ်, ဘၣ်ယၤထံၣ်အသ့နၤ. ဝဲတၢ်ကွၢ်ထီၣ်မဲာ်သၣ်န့ၣ်နၤ တၢ်ကအုမးယံၤ ယံၤန့ၣ် တၢ်ကညီၤပျါန့ၣ်နၤ. ပှၤဖါဆှၢသိဒီးသးကပျၢ်ဒ်နီၤတဝဲခွါ, ခါတခါတဝဲ တတိဖိန့ၣ် ပှၤဖါဆှၢသိန့ၣ်ကသ့ၣ်ဒီး စုတကၢၢ်ယံၤဘၣ်နၤဧၢ. တၢ်အံၤလီၤပှၤကျိချံပာ်သးဝံၤန့ၣ် ပညိၣ်လီၤန့ၣ် ကျိပာ်အိၣ်လၢဘျီဃီလံနၤ. ကျိပာ်အိၣ်လီၤထံဃီန့ၣ် ဒ်ဝဲတၢ်တဒုန့ၣ်ဒၣ် ပှၤတထံၣ်တခွဲးတဘၣ်တၢ်နီတမံၤဘၣ်စ့နၤ. တၢ်ကွၢ်ထီၣ်မဲာ်သၣ်န့ၣ် ပှ့ၤပှ့ၤတၢ်ဟဲစံၣ်တဖိလံနၤဧၢ. ဟဲစံၣ်တဖိမး တူၢ်ကျူၣ် တူၢ်ကျူၣ် တူၢ်ကျူၣ်န့ၣ် ဝ့ၢ် ဟဲစံၣ်တုၤဘ့ၣ်သ့ၣ်ခီၣ်ထံးန့ၣ် တၢ်ကဟဲထီၣ်ယဲနၤဧၢ လၢကျီဒုကျါန့ၣ် ပှၤ လၢကဟဲထီၣ်န့ၣ် တၢ်တဲဝဲဒၣ် မိၤဆိဖါဖီခိၣ်နီၢ်ကသ့ၣ်ဒီး ကွၢ်လီၤတၢ်ဃဲ ဃဲ ဃဲ ဃဲနၤ. ပှၤတဲခွါ နယါလီၤတထံၣ်ဒီးတဲဝဲဒၣ်. ပှၤဖါဆှၢသိန့ၣ် တအံၤလီၤဒီးကျိချံနၤနၤ, တအံၤလီၤဒီးကျိချံပှၤသၣ်ဝံၤန့ၣ် တၢ်ဟဲထီၣ်ဘူးထီၣ် ဘူးထီၣ်ဘူးထီၣ်န့ၣ် ကျိပာ်အိၣ်ဒီးလံနၤဧၢ. ကျိပာ်အိၣ်ဒီးထံၣ်ဝဲညါန့ၣ် လီၤတဲာ်မးကီၢ်ဒဲးပာ်အိၣ်နၤ. လၢလီၤတဲာ်ဘ့ၣ်ကီၢ်လၢဒဲးပာ်အိၣ်န့ၣ် တၢ်တဒုန့ၣ် ပှၤတပျုာ်စုတပျုာ်ခီနၤဧၢနၤ, ဂဲၤပျုာ်ပှၤထူတံၢ်လီၤဟီၣ်ခိၣ် ယီၢ်တံၢ်လီၤဟီၣ်ခိၣ်ကျါနၤဧၢ. မိၤဆိဖါဖီခိၣ်ကွၢ်လီၤအပှၤ မ့ၢ်မၤယဲဘၣ်ဒီး မ့တမံဘၣ်တဂဲၤဘၣ်ဘၣ်နၤဧၢ. မိၤဆိဖါဖီခိၣ်န့ၣ် တၢ်တဲဝဲဒၣ် ထုးထီၣ်ဝဲဒၣ်ပနၢ်လၢထီၣ်ပူၤတဒုနၤ တၢ်ဂီၤဖိန့ၣ် ရိတၢ်အူတၢ်ပီနံၤနူ နံၤနူနံၤနူ ကိးလီၤဖဲတၢ်ဖီလာ်ဒီးပာ်အိၣ်, လၢကိးလီၤတၢ်ဖီလာ်ပူၤန့ၣ် ကဲထီၣ်ပနၢ်ဖးသူဖးဒိၣ်တဒုနၤဧၢ. သးတဖိညါခရူ ခရူခရူနၤ ကွၢ်ဝဲဒၣ် ပီတဃာ်တဒုန့ၣ် ဝ့ၢ် ပီတဃာ်ဒုန့ၣ် မဲာ်သၣ်ချံကျိတမးယဲနၤ. ပှၤတကၠိဖိဒု ပနၢ်တဒုန့ၣ် ဟဲစံၣ်တဖိဘျၢၣ်လံနၤ, လၢစံၣ်တဖိဘျၢၣ်န့ၣ် ပီတဃာ်ဒုန့ၣ် တပျံၤတၢ်ယဲဘၣ်. ပှၤကုၤလံနၤခံဒုန့ၣ် လီၤဝဲတဒုန့ၣ် ဘျၢၣ်တဘျၢၣ် ဘျၢၣ်တဘျၢၣ် ဘျၢၣ်တဘျၢၣ်နၤ ဘျၢၣ်ခွဲးခွါလဲၤလီၤနၤ မ့ၢ်ဘၣ်တဘၣ်တယၤတဘၣ်နၤဧၢ. လၢတဒုန့ၣ် ဟဲကုၤလဲၤလိၤယဲလီၤ ဒီးကစၢ်သးသမူကစၢ်ဂီၢ်န့ၣ် ကုၤလဲၤလိၤနၤ. ပှၤကုၤတကုၤ ဘျၢၣ်တဘျၢၣ် ကုၤတကုၤနၤ ပ့ၤပၢလဲၤလိၤဖဲတၢ်ဖီလာ်န့ၣ် ပှၤတဖျၢၣ်ဖိလၢမီၢ်ဒီး ပီတဃာ်တဒုန့ၣ် မၤဝဲဒၣ်မိၤဆိဖါဖီခိၣ်အတၢ်တဒုန့ၣ်တန့ၢ်ဘၣ်နၤဧၢ. ပှၤတကၠိဖိန့ၣ် အတၢ်က့ၤစံၣ်လံန့ၣ် က့ၤစံၣ်ကိးပသူညါ အံၤ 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 က့ၤစံၣ် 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 တၢ်လီၤမၢ်ဖဲတပှီၤကျါ တၢ်ခဲကျါ ဖဲတၢ်ခံးကျါန့ၣ် ပနၢ်ဖးသူဒုန့ၣ် တၢ်ကလဲၤစံၣ်လူၤနၤဧၢ. မိၤဆိဖါဖီခိၣ်တၢ် ဟ့ၣ်ဒီး ပနၢ်ဖးသူ ဟဲက့ၤတၢ်တဲအီၤပၢ်တဲ ပှၤဟဲက့ၤဝဲန့ၣ်နၤ. ဟဲက့ၤတုၤဘျီဒီး အတၢ်ဟဲက့ၤလီၤတဲာ်တၢ်ဖဲမိၤဆိဖါဖီခိၣ်စုညါသးပူၤန့ၣ် ဆဲး ပှၤဝဲတ့လၢတိၢ်ဂီၤမုၢ်မုၢ်နီၢ်နီၢ်လီၤ. ဝဲဒၣ် မ့မ့ၢ်လၢတခွါကွၢ်ဒီး ပှ့ၤဒီးခွါ တၢ်ဒုးန့ၣ်မ့ၢ်ပှ့ၤ ခးဒီးကျိဒီးဝဲသးခးခံထံၣ်ယဲန့ၣ် တဘၣ်တၢ်နီတမံၤတခးန့ၣ်ဒၣ် သးခးလၢာ်ဂီၤကျိချံမုာ်ဝဲလဲၣ် ပီတဃာ်တၢ်မုၢ်ဆ့ၣ်မုၢ်အတၢ်သ့ၣ်တရၢအံၤ လၢသးဂီၢ်တမ့ၢ်တၢ်နီတမံၤဘၣ်တဲဝဲ နဲ တမံၤမံၤပမံလၢယၤ မံတခီတဲဝဲဒၣ် ဒီးဖါဆၢသိတဲအီၤ ပမ့ၢ်မံဒီးတၢ်မ့ၢ်ဟဲအီၣ်ဒီးပထီမံၤတဒုန့ၣ်မး တၢ်ဟဲတဘူၣ်လၢၤဘၣ်တဲဝဲဒၣ် ကျိပီၣ်ဒီးတမီၢ်အံၤဒီး တၢ်သီၣ်ဘံဘူဘၢစၢၤသၢယဲန့ၣ် ပီတဃာ်ဒုန့ၣ်မးဟဲတဘူၣ်လၢၤဘၣ်တၢ်တဲအီၤ န့ၣ် ပှၤတဘျီန့ၣ် အဝဲသ့ၣ်ခဲန့ၣ် တီၢ်လီၤဒီးမံညါကလီၤနၤ အဝဲမံဒီးမံ မံဒီးမံ မံမံမံ ပမ့ၢ်တဲလၢဖုန့ၣ် မုၢ်ဝါထီၣ်ကဒီးတဂီၤနၤ မုၢ်ဝါထီၣ်ကဒီးတဂီၤန့ၣ် အဝဲသ့ၣ်သ့ၣ်န့ၣ် ဟံးဒီးက့ၤထၢၣ်ဖိမီၤဖိတၢ်ဒိးတၢ်လၣ်ဝဲဒီး အဝဲသ့ၣ်သ့ၣ်ခဲန့ၣ် စံၣ်လီၤဒီးဖဲသ့ၣ်ခီၣ်ထံးနၤ စံၣ်လီၤဒီးဖဲသ့ၣ်ခီၣ်ထံးန့ၣ် ပှၤ အဝဲလဲၤဆဲးကွၢ်ထီမံၤတဒုန့ၣ် ဘၣ်တီတီဖဲခိၣ်သၣ်ဃံဒီးခိၣ်သၣ်ဃံန့ၣ် အဝဲကွၢ်ဝဲဒၣ်ထိးမံၤတဒုန့ၣ် ဘၣ်ဒီးထိးမံၤအမိၢ်နီၤဝဲနၤ, ပှၤ မိၤဆိဖးဖီကိးတဲအီၤ ပှၤခွါထီၣ်ဝဲဒၣ် နဃုထၢဒၣ်ထံဆါနၤ ဘၣ်လၢအမိၢ်နၤ မ့ၢ်ဘၣ်လၢအဖါဒုးဘၣ်ဒီးနၢဆူၣ်ကဲးဝဲနၤ, ကဲ မ့ၢ်န့ၣ်တမံၤမံၤတမံၤမံၤဒီး ပတမၤယံာ်မၤနီၢ်သးလၢၤဘၣ်, အံၤဒုးဘၣ်ဒီးပက လဲၤကျီန့ၢ်သ့ၣ်နီတကုာ်ဝဲ ဝၣ်နီတကုာ် ပကက့ၤဘံလီၤ ပကက့ၤယီၤဒံးတၢ်တဲအီၤ, အၢန့ၣ် အဝဲလဲၤကျီန့ၢ်ဝၣ်ဖဲန့ၣ်တဘိ ဒီးသ့ၣ်ဂံၢ်ဝၣ်ကဲဒီးဘံထီၣ်ဃာ်ဝဲဒၣ်ဃဲ, အတဘျီဒီးအဝဲအီၣ်က့ၤအတၢ်ဖံးညၣ် တၢ်ဖံးတၢ်ညၣ်ကါဃ့သ့ၣ်တရၢန့ၣ်, တုၤလၢအီၣ်ဝံၤလီၤဒီး ခံဂၤန့ၣ်ဟဲက့ၤနၤ, တၢ်မၤမ့ၢ်မိၤဆိဖးဖီကိးန့ၣ် ယီၤလီၢ်ခံ, မ့မ့ၢ်လၢဖါဆွဲၣ်သိးန့ၣ် ယီၤလၢမဲာ်ညါ, ပှၢ်ခံဂၤန့ၣ်ဟဲက့ၤလံ, နပှၢ်ထိးမံၤတဒုန့ၣ် ပှၢ်ကဘၣ်ညါတဘျုးကံလိညါယဲၢ်သၢ ပှၢ်ဃၢတုၤလီၤနၤ, ပှၢ်ခံဂၤန့ၣ်ဟဲက့ၤယီၤဒီးဟဲက့ၤယီၤ, ဟဲက့ၤယီၤဒီးဟဲက့ၤယီၤနၤ, ပှၢ်ဟဲက့ၤယီၤ, ဟဲက့ၤယီၤက့ၤယီၤ မုၢ်ထူၣ်မုၢ်ဃ့လံဒီးတၢ်တဲဝဲ ကဘၣ်ဖဲန့ၣ် 2 နၣ်ရံၣ် 3 နၣ်ရံၣ်လံ, နတၢ်န့ၣ်ဘူးထီၣ်ဘူးလီၤဒူသဝီလံနၤ, တၢ်မၤကဘၣ်က့ၤဒ်အိၣ်ဒံးဖးယံာ်ဖိညါဒံးနၤ, အမ့မ့ၢ်လၢဖါဆွဲၣ်သိးန့ၣ် ကရီကဒါန့ၣ် ဟဲက့ၤညါဖြီဖြါ ဖြီဖြါ ဖြီဖြါနၤဧၢနၤ, တမိၤဆိဖးဖီကိးတၢ်တဲအီၤဖဲလဲၣ်ခွါ, နဟဲက့ၤန နဟဲက့ၤကရီကဒါမးတဘၢဘၢန့ၣ် နက့ၤမ့ၢ်တုၤနက့ၤအီၣ်မိၢ်နုၢ်တမ့ၢ်ဝဲလဲၣ်နၤဒၣ်န့ၣ်, အခွါ က့ၤအီၣ်မိၢ်နုၢ်ဝဲလဲၣ်တဲဝဲဒၣ်, ဒီးတၢ်လဲၤတၢ်က့ၤဒီး နကွၢ်မၤတၢ်မုၢ်ဘိကဘၣ်လီၤလံဒီး က့ၤတတုၤလၢတဝီနၢ်ပၢ်ထံးဒံးဒီး, ပှၢ် ဟကုနမုၢ်ကဟါန့ၢ်ပှၤလၢကျဲဒီး ပမၤခီၣ်မ့ၢ်ဖျဲၣ်ဒုးဂ့ၤဝဲတစဲးဖိနၤ, မိၤဆိဖးဖီကိးတၢ်တလိၣ်မၤဖျဲၣ်ဖျဲၣ်ဘၣ်, တၢ်လီၢ်တၢ်ကျဲယဲၢ် ပဟးညီနုၢ်က့ၤညီနုၢ်လံတဲဝဲဒၣ်, တၢ်လီၤဘၣ်ယိၣ်လီၤဘၣ်တံၤတအိၣ်ဘၣ်, အဃိန့ၣ်မၤဆိဘှဲဘှဲဘၣ်လံ, နမၤဖျဲၣ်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 ယဲၢ်အံၤဒ်ဘၣ်နီၤ ယပျဲယီၤက့ၤနၤတဂၤဒီး နဖံဘၣ်ခိၣ်လီၤသီတၢ်တဲအီၤ နမၤယဲန့ၣ်ဘူၣ်ဝဲလဲၣ်ခွါတဲဝဲဒၣ်, နမၤဘူၣ်ဒီး ယတမၢယက့ၤတဲပၠးလၢယဒ့မုၣ်ဒ်ဘၣ်နီၤ နတဲဘၣ်တၢ်လၢဒ့မုၣ်တဘျုးလၢ်နၤအံၤ, ပှၤ တဲပၠးဒီးနံၤဒီးအ့ ခံဂၤန့ၣ်နၤ, ဝါ ယဲန့ၣ်က့ၤပၠးကီကီ တနံၤတဲအ့ပၠးတၢ်ကီကီနၤ, တဖၠၣ်ဖိန့ၣ် လူၤတၢ်နၢ်ပၢ်ထံးဖဲန့ၣ်တကုာ်န့ၣ် ကျိပာ်အိၣ်ဒီးနၤဧၢ ကျိပာ်အိၣ်ဒီးထံၣ်န့ၣ်နီၤ သီၣ်ဒီးဖဲကဆီကလုၢ်န့ၣ်ဝ့ၢ်, တဘျီဒ်န့ၣ် ဖါဆွဲၣ်သိတဲ ဟဲတဝဲခွါ, ကျိပာ်အိၣ်ဒီးလၢတၢ်ဘၢၣ်စၢၤဖဲန့ၣ်တကုာ်မးနၤဧၢ, အံၤဒီးသီၣ်ဒီးဟဲသီၣ်ဒီးလၢကဆီကလုၢ်န့ၣ်ဘၣ်လီၤဒၣ်အံၤ တၢ်ဂ့ၢ်တၢ်ကျိၤကဲသးကၠိကၠိဟါ, ဒီးမိၤဆိဖးဖီကိးတၢ်တဲအီၤ ပှၤတၢ်တဲအီၤခွါဧၢ, တၢ်ခါဒုးဘၣ်ဒီး ပှၤသ့ၣ်သ့ၣ်ကတိၢ်နီၣ်ဒီးကဆီမံၤဟါ, ကဲ တမံၤမံၤန့ၣ် ပာ်လီၤဆိဝဲထိးမံၤဒု ပာ်လီၤဆိဝဲထိးမံၤဒု, ကကုဒီး တၢ်ဟဲကဲသိးတလံၤတပျၢ် ကဆီဖါတံၢ်ဖးဒိၣ်တဒု ဟဲက့ၤလီၤလၢပအိၣ်ဒု တတၢ်ဃုထၢဒိၣ်ဘၣ် အိၣ်နၤ တဲတကတၢၢ်န့ၣ်နၤ ဝ့ၢ် ကဆီမံၤဖးဒိၣ်ဒုန့ၣ်နီၤ ကိးပသူကိးပတီၤန့ၣ် ဟဲက့ၤစံၣ်လီၤလၢဝဲသ့ၣ်သ့ၣ်ခံဂၤနီၤန့ၣ် မိၤဆိဖးဖီကိးတဲအီၤ က့ၤ က့ၤစံၣ်လီၢ်ခံတကုာ်လံန့ၣ် လၢသ့ၣ်ဖးဒိၣ်တခိၣ်န့ၣ် ချၢန့ၣ် ထီၣ်လၢသ့ၣ်ခံ ထီၣ်လၢသ့ၣ်ခံ, ဝါ တဲကတၢၢ်န့ၣ် ဖါဆွဲၣ်သိန့ၣ် ကးချံလၢပပၢ်န့ၣ် ဟဲက့ၤစံၣ်ဒီးဟဲက့ၤစံၣ် ဟဲက့ၤစံၣ်ဒီးဟဲက့ၤစံၣ်နၤ ပှၤဟဲက့ၤစံၣ်န့ၣ် ပကတဲမး မိၤဆိဖးဖီကိးန့ၣ် ဟဲက့ၤစံၣ်ပၠးဝဲခံန့ၣ်, ဟဲက့ၤစံၣ် ဟဲက့ၤစံၣ်တုၤဒီးဖဲသ့ၣ်ဖးဒိၣ်တခိၣ်န့ၣ် တၢ်တဲဝဲဒၣ်ကဘၣ်ဝဲခံဖီဃုသၢဖီဃုနၤ, ဝ့ၢ် ထီၣ်တပာ်ဒီးဝဲဒၣ်သ့ၣ်တခိၣ်, ထီၣ်ပာ်အိၣ်ဖဲသ့ၣ်ခီၣ်ထံးဘၣ်လံတဲ လိၣ်သီၣ်သဲဘၣ်, ဝ့ၢ်တကၠိၢ်ဖိန့ၣ်ဒီး ကဆီမံၤဖးတံၢ်တဒုန့ၣ် တပြံဘၣ်နၤ, ဟဲက့ၤစံၣ်လိၤလိၤဝဲဖဲအသ့ၣ်သ့ၣ်ခံဂၤန့ၣ်အိၣ်န့ၣ်, ဟဲက့ၤစံၣ်ညီတူၢ်ကျူၢ် တူၢ်ကျူၢ် တူၢ်ကျူၢ် တူၢ်ကျူၢ်န့ၣ် အတၢ်လဲၤတလၢတၢ်ဖဲတၢ်မဲာ်ညါန့ၣ်နၤ, အတၢ်လဲၤကဒီးတလၢဖဲတၢ်မဲာ်ညါတဖျၢၣ်ဝဲလီၤဝ့ၢ်, ဖါဆွဲၣ်သိတဲဝ့ၢ်ခွါ, ကဆီတဒု ကဆီပျုၤကဆီစှၤသု မ့ၢ်အဒိၣ်ရၤလဲၣ်နၤ, ကဆီမုၢ်ဆ့ၣ်မုၢ်ဂီၤဒီးပထံၣ်ဘၣ်ဒံးက့ဒီး, မ့ၢ်တၢ်တဒုမ့ၢ်အဒိၣ်ရၤလီၤနၤ, ပှၢ်တယၤတဘၣ်ဘၣ်နၤခွါဝဲဒၣ်, ဘၣ်ဒီးကဆီမံၤလၢ အိၣ်လၢပှၢ်ယီၤပူၤဟဲဟးဖျိးဒီးတဲတဘၣ်ဘၣ်, ဒီးမုၢ်ဒီးနၢ်ဟူလၢကျိပိၢ်ဒီးဖျီ, သ့ၣ်ညါတဲဝဲဒၣ်, ကဲ, မ့ၢ်န့ၣ်တမံၤမံၤတမံၤမံၤန့ၣ်, ပကလဲၤကွၢ်ကၠိစဘၣ်ဒ်ဖဲကျိပိၢ်ဒီးလီၤန့ၣ်, ဒီးမိၤဆိဖးဖီကိးတဲအီၤဒီး လဲၤဒီးလဲၤကွၢ်ယနီၤ ပလီၢ်သူၣ်ပလီၢ်သး, ဒီးပလီၢ်သူၣ်ပလီၢ်သးဘၣ်လဲၣ်, တဲဝဲဒၣ်, ပအိၣ်လၢပှၢ်ပူၤယၤခုနလဲၤလီၤ ပယၤကယၤခု ကဲထီၣ်တၢ်ဆိကမိၣ်ကမၣ်လိာ်သး ခုခုခးကမၣ်ဘၣ်သးဒီး တၢ်တဲအီၤ, တဲဝဲ, ပှၢ်ဘျီန့ၣ် အဝဲသ့ၣ်သ့ၣ်ခဲန့ၣ် လဲၤပကၠီၤတၢ်ကိညီ, ကိညီ, ကိညီကိညီ ဖဲကျိပိၢ်ဒီးမုၢ်ဂီၤလီၢ်န့ၣ်သု ဖဲကျိပိၢ်ဒီးမုၢ်ဂီၤလီၢ်န့ၣ် တဲဝဲထံၣ်ဝဲလၢမိၤဆိန့ၣ် ဆၢထၢၣ်ခဲန့ၣ်ခံဂၤနၤ ဖါတံၢ်န့ၣ် အတၢ်စိလီၤခိၣ်န့ၣ် ကွၢ်တၢ်တမံၤန့ၣ်, တဘျီန့ၣ် အဝဲသ့ၣ်သ့ၣ်ခဲန့ၣ် ကွၢ်ထံ ကွၢ်ထံအပှၤ ဘၣ်လၢပှၤကညီသံဖဲန့ၣ်တဂၤန့ၣ် ကဆီယီၢ်ဝဲဒၣ်လီၤဘျဲး ဝံၣ်ခိၣ်ပၢၢ်နၢ်ပၢၢ် ခိၣ်နူာ်ပၢၢ်လီၤန့ၣ် ကွၢ်ဒီးဂ့ၤန့ၣ်, တဘျီန့ၣ် မိၤဆိဖးဖီကိးန့ၣ် မၤသီၣ်ထီၣ်ကျုနၤ, ဖါတံၢ်, ဝါ, ဖါတံၢ်ခဲန့ၣ် ဖၢမၤစၢၤဝဲဒီး ပညိၣ်ကျိၤဒိၣ်န့ၣ်, ဟ့, ယၤလီၤ ယၤလီၤ ဖါတံၢ်ဧၢ, ပှၤကညီလီၤ ပှၤကညီလီၤ, ပှၤကညီလီၤ ဖျီၣ်ဖိဒိၣ်, ဒီးနၢ်အံၤဖျီၣ်တဲဝဲဖါတံၢ်, ဒီးတၢ်ကဲထီၣ်သးက့ၤဘၣ်လၢဟဲက့ၤလၢတၢ်ဘၢၣ်စၢၤခါဒီး ပှၢ်ဖုးသံပျီၢ်ဂီၤကၠီဒီးနၢ်အံၤဖျီၣ်, တၢ်ကဲထီၣ်သးမုၢ်ခါန့ၣ်, အိၣ်တဲဝဲဒၣ်, တမ့ၢ်ဘၣ်နၤဖိဒိၣ်ဧၢ, တဲဝဲဒၣ်ဒီးကဆီမံၤဖးဒိၣ်တဒုအံၤန့ၣ် တဲဝဲဘၣ်လၢပဟဲလူၤအီၤမးတၢ်တဲအီၤ ဒီးမိၤဆိဖးဖီကိးတၢ်ပထံၣ်ယၤတၢ်တဲအီၤဖါတံၢ် ပုၢ်န့ၣ် ဝဲပစံၣ်ပလဲၤပစံၣ်ခူသူၣ်ပီၣ်ချၢယံလီၤ တပြံဘၣ် ထိးမံၤဖးဝဲဒၣ်, ကဆီမံၤဖးဒိၣ်တဒုန့ၣ် တဲဝဲဒၣ်ကဆီမံၤဖးဒိၣ်တဒု တဲဝဲတၢ်လဲၤလီၤမၤတၢ်တၢ်လၢသးဒူသးတဝီလၢန့ၣ်တကပၤန့ၣ် တဲဝဲဒၣ် ပှၤခံဂၤန့ၣ် အိၣ်ဒၣ်တဝီဃၣ်ဃၢၤအံၤလီၤ မိၤဆိခံဂၤန့ၣ် အတၢ်လဲၤလီၤမၤတၢ်တၢ်လၢဒူတဝီလၢန့ၣ်ဒီး အဃိန့ၣ် ပဟဲလူၤပၠးခံသၢဂၤ ဟဲလူၤပၠးခံသၢဂၤဝံၤဒီး ပှၤမၤတန့ၢ်တဝၢ်ဘၣ်နၤ ကဆီတဒု ပှ့ၤဒူကိးရၤမးနၤ အဃိန့ၣ် ယမၤသံဝဲဒၣ်သးပှၢ်ချၢတဂၤနၤ တဘျီဒီး အဝဲတဲထီၣ်ကဒီးဝဲဒၣ် မ့ၢ်ဘၣ်ဘၣ်တဘၣ်ဘၣ် ကဆီမံၤတဒု မ့ၢ်ကဘၣ်ဒီးကဆီဝံနါဒီး အဒိၣ်ဖုလၢဝဲတဂၤတဲဝဲ ဟါ ကဆီဝံနါဧါ ဝံကဆီဝံနါမၤဘှါနၤ တဘျီဒီး မိၤဆိဖါဖီခိၣ်တဲအီၤ ကဆီဝံနါဒုးမ့ၢ်ဘၣ်လဲၣ် တဲဝဲဒၣ် သးကွၢ်မ့ၢ်အတၢ်က့ၤမ့ၢ်အကပၤန့ၣ် ဘၣ်ဒိမ့ၢ် ပှၤခးဘၣ်ဒီးကျိန့ၣ် အီၣ်မ့ၢ်ဧါ တဲဝဲဖိဒိၣ် ခးဘၣ်ဒီးကျိတဘၣ်ဒီး ဖဲသးဒိၣ်ဖုအသံဂၤ ခးဘၣ်ဒီးကျိလီၤ တဲဝဲဒၣ် ဒီးနတၢ်န့ၣ်ဒီး နသူအိၣ်ဒီးဒူတဝီဖျီဖိဒိၣ် အိၣ်ဒီးတဝီဖဲလဲၣ် ကိးပၠးတဝီမံၤတဝီသၣ်တဲဝဲ က့ၤဒီးတယံာ်ဘၣ် က့ၤဒီးတကၢးဖိန့ၣ်တုၤလၢတဲဝဲဒၣ် နအ့ၣ်နီၢ်ကၠိမးသီဒံးဒီး ဖိဒိၣ် မ့ၢ်မ့ၢ်ဒီး နမ့ၢ်က့ၤဆိဒီးက့ၤဆိ တဘျီမိၤဆိဖါဖီခိၣ်တဲ ကဲဖါတံၢ်မၤကဲဝံၤလီၤ နသုဟဲဘူးဒီးလၢပဒူပတဝီလံဒီး တမံၤမံၤတမံၤန့ၣ်ဘၣ်ဒီး ကဆီတဒုန့ၣ် အဝဲလဲၤဘူးလၢပဒူပတဝီနီၢ်ပၤထံးအါတဲာ်တဘၣ်ဘၣ် ပကက့ၤကရီဆိဒီး ပကဘၣ်က့ၤတဲကျၢၤဒံးပှၤဒူပတဝီဖိဒံး ကဘၣ်ပလီၢ်သူၣ်ပလီၢ်သးန့ၣ် တၢ်က့ၤစံၣ်လိၤန့ၢ်နကပၤလီၤ. အဃိန့ၣ်ဒီး တမံၤမံၤန့ၣ် ဟဲဘၣ်တုၤလၢပဒူပတဝီလံ နက့ၤလီၤအိၣ်ဘူးအိၣ်သးလၢပဒူတဝီဝံၤလီၤ တၢ်တဲအီၤ ကဲန့ၣ်ဒုးဘၣ်ဒီးတမံၤယဲၢ်ဖိဒိၣ်တဲဝဲ ပှၤတဲကတၢၢ်လီၤန့ၣ် တၢ်ဒိၣ်ဖါတံၢ်ခါန့ၣ် ကျီန့ၢ်ဝဲသ့ၣ်ခိၣ်ကၠူဝါခိၣ်ကၠူန့ၣ် ဝဲခူၣ်န့ၢ်ဝဲတၢ်ပူၤဒီး ခူၣ်လီၤဘၢမၤလီၤဘၢက့ၤဝဲသကိးတၢ်န့ၣ်ဝံၤလီၤဒီး အဝဲသ့ၣ်ခံန့ၣ် ဟဲက့ၤပၠးမိၤဆိဖါဖီခိၣ်အခံဒီးဖါဆွၣ်သိခံန့ၣ် သ့ၣ်ခံန့ၣ် ဟဲက့ၤ ဟဲက့ၤ ဟဲက့ၤတုၤဝဲထိးမံၤတဒုန့ၣ်အိၣ်လီၤဒီး ယီၤထီၣ်ဒီးအဝဲဃဲနၤ ဟဲက့ၤဝဲန့ၣ်နၤ ဟဲက့ၤန့ၣ် တဲသကိးတၢ်နံၤနူၤ နံၤနူၤ နံၤနူၤနၤ ပှၤဖါတံၢ်တဲပှၤဖိဒိၣ် နသုခံဂၤသုခးထိးမံၤ သးကွၢ်လၢနသုခံဂၤသုညါဘီလီၤဒီး ဘၣ်ဒီးနသုခံဂၤဒီး တမ့ၢ်လၢမိၤဆိကလီၤကျါဘၣ်နၤ တၢ်သ့တၢ်ဘၣ်ဒီးကအိၣ်ယၤသ့နၤ ကဲတမှဲ အိၣ်ဝဲလဲၣ် မိၤဆိဖါဖီခိၣ်တဲအီၤ တၢ်သ့တၢ်ဘၣ်တအိၣ်ဘၣ် တၢ်ပကဲဒၣ်ပှၤဃုအီၣ်ဃးတၢ်ဖိမုၣ်ဆ့မုၣ်အီၤလီၤဒီး ပညါဘီဘၣ်ယဲ ပတၢ်လဲၤခီဖျိတအိၣ်ထဲန့ၣ်တီၤဘၣ် တၢ်မၤတၢ်ဘူၣ်ဂ့ၤဒၣ်လီၤသၢ ခးန့ၢ်ထိးမံၤယဲ တဘျီဒီးဖါတံၢ်ခံဂၤန့ၣ် တတဲတၢ်ယဲဘၣ်နၤ တဘျီန့ၣ်လဲၤလီၤန့ၣ် က့ၤလီၤ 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 တုၤဝဲဒၣ်ဖဲဖါဆွဲၣ်သိဟံၣ်ခီၣ်ထံးလီၤဒီး ကဲခွါ တမံၤတမံၤဒီး နမၢဝဲဒၣ် နပၢ်ဒီးနဖါတံၢ်သ့ၣ်တဖၣ်န့ၣ် ဆ့က့ၤဆိဘၣ်ကၠီၤထိးမံၤတဒုထံၣ်နီၤ သးကလဲၤဆှၢဆိဘၣ်ကၠီၤဖါတံၢ်လၢတဝီသးပှၢ်ဟံၣ်ဒံး န့ၣ် တဘျီဒီး မိၤဆိဖါဖီခိၣ်န့ၣ် ကွၢ်ဃီဖါတံၢ်ခံဂၤန့ၣ်မ့ၢ် ကဲတဝဲဖါတံၢ် တမံၤတမံၤန့ၣ် ပျးသးခံဒံး သးကလဲၤဆှၢနၤတဝီသးပှၢ်ဟံၣ်တဝဲဒၣ် န့ၣ် တဘျီန့ၣ် အဝဲသ့ၣ်ခံဂၤန့ၣ် ပျးထီၣ်မိၤဆိဖါဖီခိၣ်ခံနၤ လဲၤ လဲၤ လဲၤတုၤဖဲဖါမံခ့ပၢ်ဟံၣ်ခီၣ်ထံးလီၤဒီး မိၤဆိဖါဖီခိၣ်န့ၣ် ကိးဆိဝဲဖါတံၢ် ဝဲဖါတံၢ် ဝဲတဝီသးပှၢ် မၤနီၤလီၤ မၤနီတမံၤလဲၣ်ဖိဒိၣ် ဘၣ်မံမံၤအီၤ မ့ၢ်ဘၣ်တဲဝဲဒၣ် သးဟဲဆှၢန့ၢ်နၤပှၤတမှံၤတပျီၤခံဂၤနၤ တဲဝဲဒၣ် အံၤဒီးမံမံၤဒီး ကဲဖါတံၢ် လဲၤထီၣ်တဲသကိးတၢ်တဝီသးပှၢ်ဝံၤလီၤ တဲဝဲ သးတချုးဘၣ် တဲဝဲ မိၤဆိဖါဖီခိၣ်န့ၣ် တဲတဝီသးပှၢ်န့ၣ် ကဲတၢ်တဲအီၤတဝီသးပှၢ်ဧၢ ယတချုးလၢၤဘၣ်ဖါတံၢ်ဧၢ တဲဝဲဒၣ် ယက့ၤဆိကၠီၤပဲာ် ဘၣ်က့ၤမၤစ့ မၤဝံၤမၤစ့ဒံးတၢ်လံန့ၣ်ဒံး တဲဝဲ တကတၢၢ်ဝံၤဒီး မိၤဆိဖါဖီခိၣ်န့ၣ် က့ၤစံးက့ၤဝဲထိးမံၤတဒုန့ၣ် နက့ၤကူလီၤယက့ၤကူလီၤသု မ့ၢ်ပှၤတမှံၤတပျီၤခံဂၤန့ၣ် အဝဲလဲၤထီၣ်ဖဲဟံၣ်ပူၤနၤ တဝီသးပှၢ်ကွၢ်လီၤဖျီတဝဲတဖု တၢ်အံၤမဲာ်သီနါသီလီၤ တၢ်အံၤနအိၣ်ဒီးဒူတဝီဖျီ ဘၣ်ထံၣ်ဘၣ်နသုနီတဘျီလၢနၤဒၣ် ပအိၣ်ဒီးလၢဒူတဝီဃၣ်ဃဲ တၢ်တဲအီၤဒိၣ်ဖုတဝဲဒၣ် အဃိန့ၣ် တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးတစဲးဖိတမှဲးဖိ အဃိန့ၣ် ဟဲဘၣ်လၢနတဝီနၢ်ပၤထံးဒီး ဖိဒိၣ်ခံန့ၣ် မၢသးဟဲမံအိၣ်သကိးနၤမး တၢ်တဲအီၤ ဒီးတၢ်ဂ့ၢ်တၢ်ကျိၤဒီး ကဲထီၣ်သးမနုၤဒုလီၤ တၢ်တဲအီၤ ဒိၣ်ဖု ပှၢ်နၤတမ့ၢ်ဘၣ်တဲဝဲဒၣ် ကဆီတဒုဒီး ဝဲတဲပျးဝဲတၢ်ဂ့ၢ်တၢ်ကျိၤန့ၣ် တတီၤဘၣ်တတီၤ တတီၤဘၣ်တတီၤဘျီန့ၣ် ပှၢ်တဝီသးပှၢ်နာ်က့သ့ၣ်စ့ဝံၤစါယလီၤ တၢ်ထုးန့ၢ်သ့ၣ်ထုးန့ၢ်သးယလီၤနၤ ပှၢ် ကနၣ်ထံန့ၣ် ပှိၤလီၤခါဆူနံၤနီၢ်မုၢ်လံ မုၢ်လံ မုၢ်လံ ဒီးတဝဲဒိၣ်ဖု မ့ၢ်န့ၣ်တမံၤမံၤတမံၤမံၤဒီး တၢ်ဂ့ၢ်တၢ်ကျိၤန့ၣ် တဲသကိးမနုၤလဲၣ်မနုၤလီၤဒီး ပှၤတတဲဖျါဒံးဘၣ် တဝီသးပှၢ်တဲအီၤ ဒီးဒိၣ်ဖု တမံၤမံၤတမံၤမံၤဒီး မံအိၣ်သကိးသးဝဲတနၤတၢ်တဲအီၤ ခဲမုၢ်ဆ့ၣ်မး သးကတဲကျၢၤက့ၤပှၤဒူဖိတဝီဖိတဘျီ န့ၣ် တဘျီဒီး အဝဲသ့ၣ်သ့ၣ်ခံဂၤန့ၣ် ပမ့ၢ်တဲလၢဖုန့ၣ် အဝဲမံအိၣ်သကိးဝဲဒၣ်ဒူတဝီသးပှၢ်ဖဲန့ၣ်တနၤနၤ ဘၣ်ဆၣ်သနာ်က့န့ၣ် တၢ်တနၤဃီဃီန့ၣ် ဖဲမုၢ်နၤဃီန့ၣ် ပှၤကဆီမံၤကိးထီၣ်လံနၤဧၢ ပှၢ်နၤကဆီမံၤန့ၣ် ကိးပသူကိးပတီၤဖဲသဝီနၢ်ပၤထံးန့ၣ် ပှ့ၤဒီးပှၤဒူဖိတဝီဖိဒ်ပှ့ၤတၢထီၣ်ဟူထီၣ်သါလီၤက့နၤဧၢ တၢ်မၤဒုးဃိထီၣ်ဃိလီၤတဘူၣ်နီၤ အိၣ်ဂၤဘှ့ၣ်ယုၢ်ကျါန့ၣ် ပှၢ်နၤပမ့ၢ်တဲလၢဖုန့ၣ် အိၣ်ပတုၤလၢမုၢ်ဝါထီၣ်ကဒီးတဂီၤနၤ မုၢ်ဝါထီၣ်ကဒီးတဂီၤန့ၣ် တဝီသးပှၢ်ဒုးဒိထီၣ်ကျိးလံနၤဧၢ ကျိ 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 ကျိနၤ ပှၢ် တဘျီန့ၣ် တဝီသးပှၢ်ဒိကျိးန့ၣ် ပှၤဒူဖိတဝီဖိဟဲဒီဒူၣ်ဒီထၢနၤဧၢ တဝီသးပှၢ်တဲအီၤ ကဲ ဖိဒိၣ်သ့ၣ်ကၢ်လံၤသ့ၣ်ဧၢ မုၢ်ဂၤသ့ၣ်ဖါတံၢ်သ့ၣ် တဲဝဲဒၣ် ဒီမုၢ်ပှၢ်ဒီဖုပှၢ် အအံၤဒုး ပဒူပတဝီဒုးနၤ ပှၤ အံၤဒုးတယံာ်တမီၢ်ဒီး ကဆီမံၤတဒုဒုးဟဲလီၤဒီးလၢပဒူပတဝီလံ. သုဟးထီၣ်ဟးလီၤ သုလဲၤဖံးလဲၤမၤန့ၣ် ပလီၢ်နသုသးနီၤ. သုမံသုဂဲၤနာ်က့သ့ၣ် ပလီၢ်နသုသး. အဃိန့ၣ် ဒူပူၤတဝီပူၤန့ၣ် ကဆီမ့ၢ်ဟဲလီၤမၤတၢဒီးတၢ်သ့ၣ်တဖၣ်န့ၣ် သုကဘၣ်အိၣ်လၢတၢ်ပလီၢ်ပဒီပူၤ လီၤဆီဒၣ်တၢ်ပှၤကညီလၢအဟံၣ်ဘူးလၢပှၢ်ကတီၢ်ထံးတကပၤ မ့ၢ်ကဲထီၣ်သးမံၤမံၤန့ၣ် ဒိၣ်ထီၣ်ကျိၤထီၣ်ကလဲၤတဲာ်န့ၣ်နီၤ. တၢ်ဒ်သိးလၢညါဒ်န့ၣ် ပကတဲမး တၢ်ဝၤဟံၣ်န့ၣ်ကလဲၤတဲာ်န့ၣ် ပှၤစၢၢ်လီၤဝဲဒၣ်ဖျၢၣ်တဖျၢၣ်ဖျၢၣ် တၢ်ဂ့ၢ်တၢ်ကျိၤမ့ၢ်ကဲထီၣ်သးန့ၣ် ပှၤတီၢ်ဝဲဒၣ်တၢတၢဝဲတကျိၤဝဲန့ၣ်ဧါ, ပှၤသ့ၣ်ညါတၢ်လီၤ. အန့ၣ် ပှၤတဲကတၢၢ်ဝဲဒီးပှၤဒူဖိတဝီဖိန့ၣ် တီၢ်ပျီသးက့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ် ဘျီဒီး မ့မ့ၢ်လၢမိၤဆိဖါဖီခိၣ်န့ၣ် ဟဲက့ၤဒီးနၤ, ဟဲက့ၤတုၤဒီးမ့ၢ်ဟံၣ်ဒီးဒ်အမိၢ်သံကွၢ်လၢနၤ ဖီလီၤဖိခွါ နလဲၤကနၣ်တဝီသးပှၢ် တဲတၢ်မနုၤဒုလီၤ. တဘျီန့ၣ် တၢ်ဂ့ၢ်တၢ်ကျိၤတဲပၠးဝဲတတီၤဘၣ်တတီၤတီၤဘၣ်တီၤ ဟါ သံဒီးလံန့ၣ် တၢ်အံၤ ပှၤ မ့ၢ်ဒူတဝီဖျၢၣ်အံၤ တိၢ်ဒၣ်တၢ်အၢတၢ်သီတကလုာ်ဝံၤတကလုာ် တကလုာ်ဒီးတကလုာ်ကလဲၣ်, မ့ၢ်တတိၢ်တၢ်အၢတၢ်သီဝဲဒၣ် တိၢ်ဒီးလၢတၢ်ဒူတၢ်ကိးဒီး ဒီးတမျးသ့ၣ်တရၢၣ်အံၤဒီး သံပူၤကွံာ်န့ၢ်တလါခံလါသၢလါဒီး ပၢၢ်ဒီးလီၤလၢကဆီမံၤဒ်န့ၣ် ဒီးတၢ်ဖိလဲၣ်ဝဲ မနၤကိးန့ၣ် ကိးပသူကိးပတီၤမးတဘၢဘၢန့ၣ် ပှၤလၢမိၢ်နာ်က့သ့ၣ်ဒီး လဲၤလီၤဆံၣ်ဆါအ့ၣ်ဆါလၢဟံၣ်ဖးလၢ်မးတဘူၣ်ဘၣ်. ပှၤ အဖိခွါန့ၣ် တၢ်တဲအီၤမိၢ်နပျံၤမးနၤလဲၣ်, ကဆီလီၤဒီး ဘၣ်ဘၣ်တဘၣ်ဘၣ်န့ၣ် နကဘၣ်ဒၢးဘၣ်ကဆီနီၢ်ဆိဒံး, လီၤတိၢ်သံဖိ, နတဘၣ်လီၢ်ဟးတဲတမှဲကန့ၣ်လံနီၤ မိၢ်တဲ တၢ်န့ၣ်ကဆီမံၤ တမ့ၢ်ဒီးကဆီဒၢဘၣ်. အဃိန့ၣ် ပှၤကိးတၢ်မနၤကီးထံၣ်မိၢ် ဆံၣ်ဆါအ့ၣ်ဆါတလီၤလီၤဒီးဒၣ်န့ၣ် ပှၤမိၢ်, နဆံၣ်ဆါအ့ၣ်ဆါတလီၤ နပျံၤပှၤတၢ် နဆံၣ်ပြ့ၤနအ့ၣ်ဆံၣ်ဆါဘၣ်သးနီၤသၢဒၣ်န့ၣ် လီၤတိၢ်သံဖိ, နဆိကမိၣ်နမိၢ်အံၤလီၤသငဲၤပျးလံဧါ, အ့ၣ်ဆါဆံၣ်ဆါနာ်က့သ့ၣ် တၢ်ဟးအ့ၣ်ဆါဆံၣ်ဆါလၢနံၣ်ကတၢၢ်လၢဆ့ကတၢၢ်လီၤဘၣ် တၢ်တဲအီၤ. ပှၤ တဘျီဒီးအဝဲမိၢ်တဲကတၢၢ်လီၤန့ၣ် အမိၢ်န့ၣ် ပှၤတလဲၤဒီးနံၣ်န့ၣ် ကထိတ့ဝဲဒၣ်မိၤဆိဖါဖီခိၣ်နၤ, ပှၤမိၤဆိဖါဖီခိၣ်န့ၣ် စံၣ်ပလဲဖုၣ်န့ၣ် ပှၤနံၤကဝဲၢ်ပျီကဒီးနီၤ, ဒီဖိမိၢ်ခံဂၤန့ၣ် အိၣ်ခံဂၤန့ၣ် ဂဲၤလိာ်သးခံဂၤန့ၣ် အ့န့ၢ်လိာ်သးခံဂၤနီၤနီၤ. တပျၢ်လီၤဒီး ပှၤဖီတိၢ်ကိးပီန့ၣ် ဟဲတုၤဝဲဟံၣ်ခီၣ်ထံးန့ၣ်, ပှၤတဲဝဲဒၣ်ဖဲလဲၣ်ကၠီ ဖီလီၤမုၢ်ဧါ, ပှၤနသုဒီဖိမိၢ်ခံဂၤအံၤ နသုဂဲၤထၢၣ်ဂဲၤလိာ်သးလၢဂီၤဂီၤနီၢ်ကၢဒီး ဘၣ်ဒီးက့မတၤဒုလဲၣ် နတၢ်အံၤ. ဒီးတၢ်တဲအီၤဖိဒိၣ်မုၣ်, မုၢ်အတဲ, နဟဲထီၣ်မၤဒၢၣ်ကံယၤ နတၢ်ပိာ်ခွါတဂၤထံၣ် ပှၤတဲနာ်က့သ့ၣ်တဘၣ်နၢ်ပူၤအမံၤတဘျီညါအံၤဘၣ်ဒီး မၤတၢ်အူတၢ်ပီသ့ၣ်တရၢန့ၣ် တၢ်က့ၤဝဲနုာ်ဒီးလၢကစၢ်ကိးပူၤလံ အတဲတဘၣ်ဘၣ်နၤဒၣ်အံၤ. အဃိန့ၣ် မိၤဆိဖါဖီခိၣ်ဒီး အဝဲကလိၣ်ပၠးဒီးမိၢ်မုာ်ဒီးယဲန့ၣ် အမိၢ်တဝဲဒၣ်, သးတၢ်အူတၢ်ပီလၢသုသ့ၣ်တရၢန့ၣ် သးတၢ်အူတၢ်ပီလၢတဂ့ၤတဝါ မ့ၢ်ဟဲက့ၤဝဲနုာ်သးကိးပူၤ သးမ့ၢ်အိၣ်ဒီးသးယူၤသးပျဲၤဒီး သးကဟဲက့ၤလီၤဒၢးနၤဆိကတၢၢ်တဂၤလဲၣ်. ပှၤဝဲတဲပၠးန့ၣ်, ထွံၣ်သရံးဆါဖိ, အမိၢ်န့ၣ် တၢ်ပှၤကညီသးပှၢ်မဲမ့ၢ်တအိၣ်တနီၤနီၤလၢညါ ပှၤတိၢ်အီၤတဘျုးသဲးသၣ်န့ၣ် ပှၤတိၢ်လၢဝၣ်ပှၤပူၤဒံးဧါ. ဘျီဒီး အဝဲဟံးန့ၢ်တၢ်တိၢ်တဘိန့ၣ် အလူၤတီၢ်ဒီးမိၤဆိဖါဖီခိၣ်န့ၣ်, ပကတဲမး မ့မ့ၢ်လၢဖီတိၢ်ကီးန့ၣ် ပှၤနံၤဘၣ်ဝဲဒီဖိမိၢ်ခံဂၤန့ၣ်နီၤ. ဒီးတၢ်တဲအီၤမုၢ်ဂၤ, မံၤမ့ၢ်ဒီးသးဆိကမိၣ်သးဒီး သးကဟဲတဲသကိးသုတစဲးပဝဲ, ဒီးမိၤဆိဖါဖီခိၣ်တဲအီၤ ဘၣ်လီၤဒ့မုၢ်, တမ့ၢ်အသးကလဲၤဃုအီၣ်တၢ်ဒိးတၢ်လၣ်မး ဆိကမိၣ်သးသးကဟဲကွဲလူၤနၤဒီး ထံၣ်တၢ်တဲအီၤကၠီ နမံၤလဲၤပၠးသးခံကမုာ်ဒီးယၤ. မိၤဆိဖါဖီခိၣ်နံၤနီၢ်မုၢ်လံမုၢ်လံ နဲ နတဲနာ်က့သ့ၣ်ညါနီၤ နတၢ်န့ၣ်နပျံၤကဆီတမ့ၢ်ဧါ တၢ်န့ၣ် နလဲၤတဂၤတဘူၣ်တမ့ၢ်ဧါ. တဝဲ နလဲၤပၠးသးခံမ့ၢ်မုာ်လဲၤလဲၤမုာ်အီၣ်ဆိ, မိၤဆိဖါဖီခိၣ်တဲလဲၤမုာ်သု, တၢ်တဲအီၤဒ့မုၢ်, ပှၤ နပတဲက့ၤလိာ်ကွဲပတဲကလိာ်နီၤ ကန့ၣ်တၢ်လီၤဒီး နမ့ၢ်လဲၤန့ၣ် ကတဲာ်ကတီၤဘၣ်နသး. ပှၤမိၤဆိဖါဖီခိၣ်န့ၣ် ကတဲာ်ကတီၤဘၣ်ကျိချံပှၤသၣ်တၢ်ဖိမီၤဖိဝံၤလီၤဒီး အဝဲစံၣ်လီၤဖံခီၣ်ထံးနၤ, စံၣ်လီၤဝဲဟံခီၣ်ထံးဘျီဒီး ပှၤမိၤဆိဖါဖီခိၣ်န့ၣ် ကွၢ်ထီၣ်မိၢ်မဲာ်သၣ်န့ၣ် ကဲမိၢ်, မံၤမ့ၢ်ဒီးယကလဲၤဃုအီၣ်တၢ်ဒိးတၢ်လၣ်န့ၣ် ဒဲမုၣ်တဘျးဝဲနီၤ တၢ်တဲအီၤ. လဲၤလဲၤလဲၤ, လဲၤဒီးကွၢ်ထွဲလီၤသုသးမ့ၢ်ဂ့ၤယါမိၢ်တဲ. တဲကတၢၢ်လၢန့ၣ် နမိၤဆိဖါဖီခိၣ်ဒီးတၢ်တီမုၣ်ခဲန့ၣ် ထွဲထီၣ်ဖဲတဝီဃၢၤန့ၣ်, တဝီဃၢၤန့ၣ် တၢ်တွဲအိၣ်ဒီးထံဖိကျိဖဲန့ၣ်တဘိယဲနၤ, ဒ်သိးလၢညါဟီဒ်န့ၣ် ပှၤဃုအီၣ်ဃးတၢ်တဲန့ၣ် နမၤသးလၢထံကျိကပၤဖဲတဝီဃၢၤန့ၣ် တၢ်ဒိးတၢ်လၣ်ဒ်အိၣ်ယလီၤ. လဲၤထီၣ်ဃီၤဝဲဒၣ်ထံကျိန့ၣ်နီၤ တၢ်ဒီခံဂၤန့ၣ် လဲၤထီၣ်ဃီၤခီခီ ဒဲးပၠးဝဲတၢ်ဒိးတၢ်လၣ်ခီခီန့ၣ်, ထီၣ်ဃီၤဒီးထီၣ်ဃီၤ, ထီၣ်ဃီၤဒီးအိၣ်တဖျၢၣ်ပူၤနီၤ လဲၤထီၣ်တုၤဝဲလၢတၢ်မဲာ်ညါဖဲန့ၣ်တကုးန့ၣ် တၢ်တွဲအိၣ်ဒီး ပကတဲမးထံမူထီၣ်ပၢၢ်ဖဲန့ၣ် ပူၤတီၤပူၤတီၤ ထံချၢးထံကွံာ်ဖဲန့ၣ် ပူၤတီၤပူၤတီၤနီၤ. အိၣ်နၤ တဘျီန့ၣ် အဝဲသ့ၣ်လဲၤလဲၤလဲၤထီၣ်တုၤဝဲတၢ်လီၢ်တတီၤန့ၣ်ဒ်န့ၣ် အဝဲသ့ၣ်ခံဂၤန့ၣ် ဖုမၤဆၢဖိနၤ ဆၢထၢၣ်မၤညါဂၢၢ်တပၢၢ်နၤ. တၢ်တဲအဖဲန့ၣ် တဘူးတယံၤဘၣ်န့ၣ် ဖဲတၢ်ဒီခိၣ်တကုးန့ၣ် အိၣ်ဒီးကဆီဖါတံၢ်ဖဲန့ၣ်ဒုးတပြံဘၣ်နၤ. မ့မ့ၢ်လၢဖီတိၢ်ကိးဖီန့ၣ် ကွ့ၢ် ကွၢ်တၢ်ပှၢ်တၢ်န့ၣ် လိၤတနီၤစုတနီၤခီၣ်တနီၤလံ, ပျံၤတၢ်ပှၢ်တၢ်န့ၣ် ပှၢ်မိၤဆိဖါပှၤကိးမး ယုၢ်လီၤမၤထူပှၤထံကြီဒံးဒီး ကွၢ်တၢ်ကဆီမံၤဒုန့ၣ် ကဆီမံၤဒု တၢ်ကွၢ်ဟီညါအိၣ်မးဟ့ယိာ်လီၤနၤ, တၢ်ကွၢ်ထံဝဲနၤဧၢ, တဘျီမိၤဆိဖါပှၤကိးန့ၣ် အိၣ်ဖဲတၢ်တီမုၢ်မဲာ်ညါန့ၣ် တၢ်တဲအီၤကဲ, တ့မုၢ်ဧၢ, တမံၤမံၤကဆီမ့ၢ်ဟဲတဖိနၤန့ၣ် က့ၤထီၣ်ဖဲတၢ်လူၢ်တကပၤအံၤနီၤ, တဲဝဲဒၣ်သးကခါဆၢလီၤထီၣ်ဝဲဒၣ်, သးကခိးဆိဘၣ်နၤ န့ၣ်, ပှၢ်ကဆီန့ၣ်ကွၢ်ထံဝဲအဝဲသ့ၣ်သ့ၣ်ခံနၤ, မ့ၢ်မိၤဆိဖါပှၤကိးဒီး ကျိဒီးအိၣ်လၢဖံဘၣ်ခိၣ်လိၤလီၤ တထၢလီၤဒံးဘၣ်နၤ, မိၤဆိဖါပှၤကိးန့ၣ် ကွၢ်ထံဝဲကဆီယံလီၤ, ပှၢ်ကပၢၤပြီယံလီၤမနၤဧၢနၤ, ပှၢ်ခံဖှဲးန့ၣ် ကွၢ်ထံလၢသးန့ၣ် ပှၢ်တကၠိၢ်ဖိဒီးတကၠိၢ်ဖိညါက့ၤ, ဘၣ်ဆၣ်သနာ်က့န့ၣ်လၢဝဲသ့ၣ်သ့ၣ်ဂီၢ်ဒီး ပှၢ်ဘၣ်တဒီလါညါက့ၤသ့နၤ, ကဆီဒုန့ၣ်ကွၢ်ထံဝဲ မိၤဆိဖါပှၤကိးန့ၣ် ကွၢ်ထံဝဲကဆီမံၤတဒုန့ၣ် အတၢ်မဲန့ၣ် တၢ်တဲဝဲဒၣ်အိၣ်မးညါသိကြံနၤ, ကဆီန့ၣ် ကဆီအါတက့ၢ်လၢအမဲဝါလီၤ, ဘၣ်ဆၣ်သနာ်က့န့ၣ် တၢ်တဒုလီၤတိၢ်လီၤဆီညါ အမဲန့ၣ်အိၣ်မးညါသိကြံလီၤနၤ, တဘျီဒုန့ၣ် ဘၣ်ဒီးကဆီဒုဒုန့ၣ် ကွၢ်သ့ၣ်ညါယံလီၤ, မ့ၢ်ပှၤအၢပှၤသီပှၤဂ့ၤတဂ့ၤ ပှၤဟဲလူၤတဟဲလူၤန့ၣ် တယၤဘၣ်ယံလီၤနၤ, တဘျီဒုဝဲကွၢ်ဃီ မိၤဆိဖါပှၤကိးမဲာ်သၣ်ဖဲန့ၣ် ကဒီးတဘျးဖျီဒု အတၢ်ထွဲဒီးဖဲတၢ်နၢ်ပၢၢ်ထဲန့ၣ်က့ၤ က့ၤက့ၤလီၤမၢ်ဖဲတပှီၤကျါဖဲယၤဒုကျါန့ၣ် လီၤမၢ်ဖဲန့ၣ်, ပှၢ်က့ၤလီၤမၢ်န့ၣ် အဖိသၣ်မုၣ်န့ၣ်သးတဖိညါ, ပှၢ်မဲာ်ထံလီၤပျၢ်မးက့ၤမး, တၢ်တဲအီၤကၠီဒီး ဆိလၢကဆီမံၤဒုကဟဲကံၣ်လူၤတဖိပှၤဒီး ပှၢ်လဲၤကိးကသါတၢ်ပညါ ပျံၤလၢဖၢဒၣ်န့ၣ် မဲာ်ထံလီၤမးနီၢ်ဆိဒၣ်နၤ, တလိၣ်ဘၣ်တၢ်တဲအီၤ, တဘၣ်လိၣ်ပျံၤဘၣ်, ဆၣ်ဖိကီၢ်ဖိနာ်က့သ့ၣ်ဂ့ၤန့ၣ် အိၣ်လီၤသူၣ်အိၣ်သးယံလီၤ, တပှၤဟဲအၢဟဲသီန့ၣ် တယၤဘၣ်ယံလီၤတဲဝဲ, ကဲ တမံၤတမံၤန့ၣ် ပှၤဃုအီၣ်တၢ်တီတၢ်လၢ်လၢပှဲၤဒံးဘၣ်လံ ပက့ၤလီၤတခီတဲဝဲ, ပှၢ်နၤတဘျီန့ၣ် အဝဲသ့ၣ်သ့ၣ်ခံန့ၣ်က့ၤလီၤဝဲန့ၣ် က့ၤဒီးက့ၤ က့ၤဒီးက့ၤ က့ၤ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 ဆၢဝဲတုၤဝဲဒီး ပကတဲမးဖါတံၢ်မိၢ်တံၤဟံၣ်ခီၣ်ထံးန့ၣ် ဖဲဝဲဒၣ် ဖးဒိၣ်ကိးဟံၣ်ခီၣ်ထံးန့ၣ် က့ၤတုၤဒီးဖဲဟံၣ်ခီၣ်ထံးန့ၣ်ဒ်နၤ တၢ်တဲဝဲဒၣ်ပှၤဆ့ၣ်နီၤတဲသကိး အိၣ်မ့ၢ်တဂၤခံဂၤ အိၣ်ဝဲဒၣ်ဖါတံၢ်မိၢ်တံၤတဂၤ ဒီးအဖိခွါဖါဆွဲၣ်သိတဂၤ အိၣ်ဒီးလၢဖါတံၢ်တဘျုးတဂၤနၤ ဆ့ၣ်နီၤတဲသကိးဘၣ်ဃးလၢကဆီတဒုန့ၣ်အဂ့ၢ်အကျိၤနၤဧၢ အဝဲမ့မ့ၢ်အဝဲသ့ၣ်သ့ၣ်ခံန့ၣ် က့ၤတုၤလီၤန့ၣ်နၤ အဖိမုၣ်န့ၣ်နၤ ပတဲမးဖီထိၣ်ကိးန့ၣ် တဲပျးဝဲဒၣ်အပၢ်လၢတၢ်ဂ့ၢ်တၢ်ကျိၤလၢကဆီမံၤအဂ့ၢ်အကျိၤန့ၣ် တတီဘၣ်တတီတီဘၣ်တီနၤဧၢ ပှၢ် ဖါတံၢ်တဘျုးန့ၣ် ဆဲးတၢ်နၢ်ကၢနၤ ဝ့ၢ်ဖိဒိၣ် ပှၢ်နတၢ်အံၤလီၤကမၢကမၣ်ယမၢနၤဒ်တဲ နသုတိၢ်လၢကဆီမံၤဒီး ပှၤတဲဒီးကဆီမံၤဒီး ဒူဒူကိးကိးမးတဘၢဘၢန့ၣ် နတဲသုတမၤသုတၢ်နီတမံၤဘၣ်နီၤ တၢ်တမၤတၢ်နီတမံၤဘၣ် တၢ်တဲအီၤဖါတံၢ် အတၢ်ကွၢ် သးယဲန့ၣ်ဒီး သးကွၢ်ယလီၤ တဲဝဲသးဟူးသးဂဲၤတပူၤဒံးက့ဘၣ် တဲဝဲ လီၤကမၢကမၣ်ယနၤ ကဆီမံၤတဒု ဒီးပှၤတဲမၤဒုအဒူအကိးမးကဲန့ၣ်ကဲန့ၣ်ဒီး မိၤဆိဖါပှၤကိးတဲအီၤ အဒူအကိးဒု ဘၣ်ဒီးအဒူအကိးထဲန့ၣ်တဲကဲဘၣ်လဲၣ် ဘၣ်ဒီးပှၤလူၤနာ်က့သ့ၣ်ဂ့ၤဒီး တၢ်ဂ့ၢ်တၢ်ကျိၤဒု ကဘၣ်အိၣ်တၢ်တမံၤမံၤနၤ ဘၣ်ဃးလၢတၢ်လုၢ်ဒိၣ်ပှ့ၤဒိၣ်န့ၣ် ဟါ နတဲတၢ်ခါန့ၣ်မ့ၢ်နပာ်ယဲၢ်ခီပညီယလဲၣ် ဖိဒိၣ် တၢ်လုၢ်ဒိၣ်ပှ့ၤဒိၣ်ယလဲၣ် တၢ်လုၢ်ဒိၣ်ပှ့ၤဒိၣ်န့ၣ် ဘၣ်မနုၤဃိလဲၣ် သးထံၣ်ဝဲဒၣ်ကဆီတဒုန့ၣ် တမ့ၢ်ဒ်သိးကဆီမုၢ်ဆ့မုၢ်ဂီၤလၢပထံၣ်ဘၣ် တၢ်တဲအီၤဖါတံၢ် ပှၢ်နၤ သးထံၣ်ပှဲၤမဲာ်န့ၣ် လၢမဟါကီးတပဲာ်လံ သးထံၣ်ဒီးဝဲဒၣ် သးတကိးခွါဖါဆွဲသိန့ၣ် ကဆီတဒုအံၤတၢ်ဒိၣ်န့ၣ် ကဆီမုၢ်ဆ့မုၢ်ဂီၤဒိၣ်ခံစးညါသၢ နကမျိာ်တဘိန့ၣ် တဖုၣ်ဘၣ် မ့မ့ၢ်ဒီးလၢအမဲာ်ဒီး အဘၣ်ဒီဒီချ့ဒီး တချ့တချ့ဘျဲၣ်ဘျဲၣ်လၢန့ၣ်ညါ ကဆီတဒု တကးဒံးဘၣ်န့ၣ် အမဲာ်န့ၣ်အိၣ်မးသိကြံ ကဆီမံၤလၢအမဲာ်သူယဲၢ် ပတထံၣ်ကကြီဘၣ် တၢ်တဲအီၤ တဘျီဒီးတဲကတၢၢ်န့ၣ်နၤ ပှၢ် ဖါတံၢ်မိၢ်တ့ဒီး ဖါတံၢ်တဘျုးန့ၣ် မဲာ်သၣ်ချံကျိၣ်နီၤမးနၤဧၢ ဝ့ၢ်ကနၣ်ထံအကိာ်ပူၤအီၤ တဘျီဒီးဖီထိၣ်ကိးတၢ်တဲအီၤ မ့ၢ်လီၤတၢ်တဲအီၤ ပၢ်ဧၢ ဖါတံၢ်ဧၢ သးထံၣ်ပှဲၤမဲာ်လီၤ သးထံၣ်လၢသးကၠီ ဖါပိာ်ကိန့ၣ် မ့ၢ်ဧါ ဝါ တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် နံၤမူလံ မူလံ မူလံနၤဧၢ တဘျီဒီးဖါတံၢ်မိၢ်တ့န့ၣ် ကွၢ်ဃီၤဝဲဒၣ်အဖိခွါမဲာ်လၢ ကဲ ဆွဲသိ မဟါကီးနထံၣ်ယၤပၢ်တဲ ကဆီမံၤတဒုန့ၣ် အမဲာ်သူန့ၣ် ဝါ တယၤဒိၣ်ဘၣ်လဲၤပၢ်တဲဝဲဒၣ် မဟါကီးတၢ်လၢတၢ်ပျံၤတၢ်ဖုးပူၤလၢစံၣ် တနီၣ်ကွၢ်န့ၣ် အမဲာ်သူအမဲာ်ဝါ မ့ၢ်နၤဒုးဘၣ်လံပၢ်တဲ နကဲန့ၣ်မး နကွၢ်တၢ် နကွၢ်တၢ်တချုးန့ၣ် မဲာ်သူမဲာ်ဝါ နကွၢ်တချုးတၢ် နကလဲၤကဲထီၣ်မိၤဆိဒီးကဲလဲၣ် ပၢ် နတဲယဲန့ၣ်တၢ်လီၤ တၢ်ဒိၣ်တၢ်ထီယဲန့ၣ် ဟဲထီၣ်သးကပျးကယၤတဘျီခီၣ် တနီၣ်ကွၢ်ထံကွၢ်ဆးတၢ်ယဲၢ်ဘၣ် တၢ်တဲအီၤ နၤ ပှၢ်တဲသကိးတၢ်ဖဲန့ၣ် နံၤနူ နံၤနူ နံၤနူနၤဧၢ တဘျီဒီး ဖါတံၢ်တဘျုးတဲအီၤ နၤကဲ ဖိဒိၣ်သ့ၣ် တၢ်တဲအီၤဒီပုၢ်သ့ၣ် အိၣ် တၢ်ဖိလၢနသုတဲန့ၣ်ဘၣ်ဒီးကမ့ၢ်နၤ တၢ်တနံၤညါအံၤ သးထံၣ်လၢတဝီသးပှၢ်ဒီး ဖါမံခ့နၤ ဒီဖိပၢ်ခံဂၤန့ၣ် ပျးထီၣ်ဝဲဒၣ် ဒိၣ်ဖုမိၤဆိဖဲန့ၣ် အခံဂၤန့ၣ် အခံန့ၣ် လဲၤလၢမူၤအီၤခီလံ ဂီၤမးတဲဝဲပှၤသၢဂၤလွံၢ်ဂၤန့ၣ် တဘျီဒီး မ့မ့ၢ်လၢပကတဲမး ဖါတံၢ်မိၢ်တ့အီၤဒ်န့ၣ် ကနၣ်ထံအ့ၣ် ဘၣ်ဒီးပှၤသၢဂၤလွံၢ်ဂၤန့ၣ်ဒီး ကလဲၤလူၤဝဲဒၣ် ကဆီဝဲဒၣ်ကဆီမံၤအမဲာ်သူတဒုန့ၣ်အသး ဘၣ်မနုၤတၢ်လၢကဆီမံၤအမဲာ်သူန့ၣ် ကဲဒၣ်တၢ်လုၢ်ဒိၣ်ပှ့ၤဒိၣ်ဒီး နမ့ၢ်ဆါဒံးဘၣ်ဒီးတနီၤနီၤဒီး သထ့နာ်က့သထ့တနီၤနီၤပှဲၤတန့ၢ်ဘၣ် ဘၣ်မနုၤတၢ်လၢဟီၣ်ခိၣ်ချၢကဆီအမဲသူယဲန့ၣ် ဃုတဘၣ်ဘၣ်. အဃိန့ၣ်ဒုး တမံၤတမံၤဒီးကဲ, ပမၤယဲဒ်, တဲဒိၣ်ဖုသ့ၣ် ဖိဒိၣ်သ့ၣ် သုဆိကမိၣ်ဘၣ်ယၤ တဘျီဒီး ဖါတံၢ်တဘျုးကွၢ်ဃီမၤယလီၤတဝဲန့ၣ်ဖု, ကဲမံၤမံၤဒီး ပလဲၤစံၣ်ကွၢ်ပျးဝဲအသ့ၣ်သ့ၣ်သၢဂၤလွံၢ်ဂၤန့ၣ် အခ့ဒံးယၤ. တဘျီဖါတံၢ်တဘျုးတဲအီၤ နလဲၤလဲၤဘူးဧါ, ကုပှၤကဆိကမိၣ်ကမၣ်ဒီးပှၤလၢပလဲၤဂုာ်န့ၢ်ပှၤကဆီမံၤအမဲမတၤမဲ ကကုဟဲကဲထီၣ်သးလၢတၢ်ဒုးတၢ်ယၤ ကုအ့ၣ်လိာ်သးဆီက့လိာ်သး တၢ်သံတၢ်ပှၢ်ကဲထီၣ်ဒီး တပ့ၢ်ဘၣ်. ကဲန့ၣ်ဒုးနမ့ၢ်ယဲဘၣ် တၢ်တဲအီၤဒိၣ်ဖု, တမံၤမံၤနဆိကမိၣ်ထံထံမး, ကဆီမံၤနာ်က့သ့ၣ်ဒီး တၢ်ကဲကဆီမံၤ, တမ့ၢ်ကဆီဒၢလၢပှၤတၢ်နီတဂၤဒီး, မ့ၢ်ဖျဲးတဂၤဒီးန့ၣ်လီၤဒီးတၢ်န့ၣ် ဝါနၤ အဝဲကနၣ်ဃီဒီးမ့ၢ်ဧါ, ကဲဖိဒိၣ်လၢနၤမး ဆိကမိၣ်ယလီၤတဝဲ ဖိဒိၣ်ပိာ်ခိၣ်, ဖါပိာ်ခိၣ်ကနၣ်ထံတၢ်ဃဲးဃဲးဃဲး, နသုတဲတၢ်ဒုးဘၣ်ဒုးဘၣ်ခံဂၤဒဲးလီၤဖါတံၢ်, ကပမ့ၢ်လဲၤဒီးကကဲထီၣ်ဒီးတၢ်ဆိကမိၣ်ကမၣ်သးဒီး ခုနၤဂုာ်ယၤဂုာ်ဒီး ကကဲထီၣ်တၢ်သံတၢ်ပှၢ် နၤခးလိာ်သးယၤခးလိာ်သးဒီး, မ့ၢ်တဲကဒီးလၢဖါတံၢ် မ့ၢ်ကနၣ်ဒီးလၢဖါတံၢ်မီၤတဂၤတဲကဒီးဒုး မ့ၢ်ဒီးယဲ ကဆီမံၤဒၣ်တမ့ၢ်ပှၤတၢ်နီတဂၤ, ဘၣ်ဆၣ်သနာ်က့ဒီး ပကခိးကွၢ်ဆိဘၣ်စၢၤဒံး, အဝဲသ့ၣ်သ့ၣ်မၤမ့ၢ်န့ၢ်ဒီး တဘၣ်တၢ်နီတမံၤဘၣ်, မၤမ့ၢ်တန့ၢ်အီၤဒီး ပမ့ၢ်ဘၣ်ယၤဒီးပကယၤဒိးဒၣ် ပကခိးကွၢ်နီတသီဧါ, မ့ၢ်ခဲမၤကဟဲက့ၤယၤခိးကွၢ်ဒံး, န့ၣ် တဲကတၢၢ်ဝံၤလီၤဒီး အဝဲသ့ၣ်န့ၣ် တီၢ်ပြးသးဒီးက့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ်, ဝါနၤ တဘျီန့ၣ် အဝဲသ့ၣ်သ့ၣ်န့ၣ် ခိးကွၢ်ဝဲဒၣ် ပကတဲမးတဝီသးပှၢ် ဒီးအဖိခွါခံဂၤန့ၣ်အခိၣ်န့ၣ်, တနံၤဘၣ်တနံၤ, တသီဘၣ်တသီနၤ, ဝ့ၢ်, ပှၤတထံၣ်လၢတဝီသးပှၢ်ဒီးဖိခွါန့ၣ် ဟဲက့ၤပၢၢ်ထီၣ်လၢၤဘၣ်, ဝါ တၢ်ဆၢကတီၢ်န့ၣ် လဲၤတရံးသးခံသီနၤ, ဘၣ်ဖဲသၢသီတသီန့ၣ်နၤဧၢ သၢသီတသီန့ၣ်လီၤန့ၣ် ပှၤမုၢ်ဆ့ၣ်ဂီၤခီန့ၣ် ပတဲမးမ့မ့ၢ်လၢတဝီသးပှၢ်အမါန့ၣ် သူၣ်ကိၢ်သးဂီၤန့ၣ် မဲာ်တမုာ်နါတမုာ်ဘၣ်နၤ, ဟဲဃ့ဝဲဒၣ်တၢ်မၤစၢၤလၢပကတဲမး အဒိၣ်ဖုဖါတံၢ်တဘျုးအိၣ်ဒီး အဒိၣ်ဖုဖါတံၢ်ပိာ်ကိၢ်န့ၣ် အိၣ်ဖဲတဝီပူၤတဝီပူၤဒ်ခံဂၤန့ၣ်န့ၣ် ပှၤပာ်ဒိၣ်ပာ်ထီက့လီၤ. ပှၤနၤတၢ်တဲအီၤဒိၣ်ဖု တမံၤမံၤတမံၤမံၤဂ့ၤဒီး ပှၤနၤ အဒ်လဲၣ်ဃုက့ၤဝဲဒၣ်နဒိၣ်ဖုတထံၣ် မၤတၢ်လဲၤလီၤမၤတၢ်တနံၤခံနံၤလံဒီး အဃိန့ၣ်မ့ၢ်လဲၤလူၤတၢ်ကဆီတဒ့မ့ၢ်မတၤဒုးကဲထီၣ်သးလီၤလဲၣ် တယၤတဘၣ်ဘၣ် ဝံသးစူၤလီၤနၤတၢ်တဲအီၤ. ဖဲတၢ်ကပၤထံန့ၣ် အိၣ်ဒီးမိၤဆိဖးပိာ်ကိၢ်ယဲ ဟဲကနၣ်တၢ်န့ၣ် ပှၤတၢ်တဲအီၤဖိဒိၣ် မၤစၢၤထံနၤ ဖါတံၢ်တဘျုးဒီးဖါတံၢ်မီၤတ့ၢ်န့ၣ် မိၤဆိဖးပိာ်ကိၢ်တဲအီၤတဘၣ်နီတမံၤဘၣ် ဒီမုၢ်ပှၢ် မုၢ်ဂၤ ပကလူၤန့ၢ်နၤဒၣ်ဝဲ တသ့ဖဲအသ့န့ၣ် ပှၤတဲကတၢၢ်န့ၣ် တဝီသးပှၢ်မါန့ၣ် စံးဘျုးစံးဖှိၣ်ဝဲဒၣ်ပှၤဂုၤပှၤဂၤဝံၤလီၤဒီး က့ၤအိၣ်လၢကစၢ်ဟံၣ်ကစၢ်ဃီန့ၣ်နၤ ဝါနၤ တဘျီဒီးဘၣ်ပိာ်လီၤယဲနၤ ဖါတံၢ်မီၤတ့ၢ်ဒီးဖါတံၢ်တဘျုးန့ၣ် အဲၣ်ဒိးလူၤဝဲဒၣ်ကဆီမံၤတဒုန့ၣ်ယဲဒီး တၢ်အမဲသူယဲန့ၣ် ပှၤ အါတက့ၢ်လၢပှၤမၤန့ၣ် တၢ်မၤဒုးတ့တၢ်ဂီၤတ့လၢအသူ သးပ့ၤနီၣ် ဝါနၤ တဘျီန့ၣ် အဝဲသ့ၣ်န့ၣ် ကဲဖိဒိၣ် ပိာ်ကိၢ် နကဖျိးပၠးဖါတံၢ်ခံဂၤ အဘၣ်ဖျိးသ့ဖါတံၢ်ဒုးဝဲဒၣ် ပှၤသၢဂၤဒီး အါတက့ၢ်ပမ့ၢ်ဟးဒီးပပျၢ်သးခံလီၤဒီး တဘျီဖါဆွဲသိတဲ ပၢ်ရဲၣ်ကလဲၤတဂၤက့ နဲဒၣ်နတလိၣ်လဲၤဘၣ် နလိၣ်လဲၤဘၣ် တကျၢၤဘၣ်တၢ်မုၢ်ပၢ်တဲ နအိၣ်လၢဟံၣ်န့ၣ် နမၤစၢၤ နဒ့မုၣ်တၢ်လၢနမိၢ်တၢ်လၢစုထံးခီၣ်ထံးဘၣ်လီၤ ပလဲၤသၢဂၤဘၣ်လံတၢ်တဲအီၤ ဖါဆွဲသိဒီး တတဲဟးတဲစှၤလၢယဲဘၣ်နၤ ပှၤ တဘျီဒီးဖါမ့မ့ၢ်လၢဖါတံၢ် ဖါပိာ်ကိၢ်တၢ်တဲအီၤ ကဲဖါတံၢ် မံၤမ့ၢ်န့ၣ် ယကတဲာ်ကတီၤဘၣ်သးတၢ်ဖိတၢ်လံၤကဲးဖိနီၤ လဲၤအိၣ်ကၠိသးလၢန့ၣ် န့ၣ် တဲကတၢၢ်န့ၣ် မိၤဆိဖါပိာ်ကိၢ်န့ၣ် ဟဲက့ၤဝဲန့ၣ် ဟဲက့ၤတုၤန့ၣ် ကတဲာ်ကတီၤဘၣ်တၢ်ဖိတၢ်လံၤဝံၤလီၤဒီး တဖျၢၣ်ဖိန့ၣ် ပှၤဖါတံၢ်မီၤတ့ၢ်ဒီး ဖါတံၢ်တဘျုးဟဲတုၤလံနၤ ကဲဖိဒိၣ် ဘျိလီၤယၤဒ်တဲ ဘျိသ့ဘျိသ့ဒ်ဝဲ ပှၤ တဘျီန့ၣ် အဝဲသ့ၣ်သ့ၣ်ခံဂၤသၢနၤ ဝံၤထီၣ်ဒီးထၢၣ်ဖိမီၤဖိန့ၣ် ကၠီၤဒီးဘုဘ့ၣ်ခၣ်သးတၢ်အီၣ်တၢ်အီဒီး ကၠီၤပၤဒီးလွံၢ်သီဂီၢ်ယဲၢ်သီဂီၢ်က့ၤ တၢ်ကဘၣ်လဲၤတၢ်န့ၣ် တ့တၢ်တဘျုးနံၤဘျုးသီဒီးသ့ၣ်ညါဝဲက့ၤ တဘျီန့ၣ် အဝဲသ့ၣ်သၢန့ၣ် ထွဲထီၣ်ခိၣ် ထွဲထီၣ်ခီၣ်န့ၣ်ဖျိထီၣ်ဖဲပှၢ်ပူၤန့ၣ် အဝဲလွဲတလွဲ လွဲတလွဲနၤဝဲဒၣ် အဝဲသ့ၣ်သ့ၣ်သၢန့ၣ် ကဘၣ်လဲၤဒၣ်လၢတၢ်လူၢ်ဖးဒိၣ်ခ့လူၢ်န့ၣ် အကဆိးန့ၣ် တၢ်တဲဝဲဒၣ် တၢ်လီၢ်အံၣ်နာ်က့သ့ၣ်ဒီး မ့ၢ်တလၢက့ၤတၢ်လူၢ်ခ့လူၢ်န့ၣ် ဆူမဲာ်ညါဒီး ပှၤမုၢ်သီထိလဲၤလဲၤလီၤဝဲန့ၣ် ပှၤဖးဒိၣ်လဲၤလဲၤလီၤနၤ ဆိကမိၣ်န့ၣ် ကဆီမံၤတဒုဒီး ကဘၣ်က့ၤတုၤလၢန့ၣ်တကပၤလီၤ. ပှၤနၤ အဝဲသ့ၣ်သ့ၣ်သၢန့ၣ် ပှၤလွဲတလွဲ လွဲတလွဲနၤ ပှၤဒီဒီနံၤမုၢ်ဃ့လီၤမးယဲနၤ မုၢ်ဃ့လီၤဖဲန့ၣ် 4 နၣ်ရံၣ် 5 နၣ်ရံၣ်ဒီး ဘူးထီၣ်ဘူးလီၤလၢတၢ်လူၢ်ဖးဒိၣ်ခ့လူၢ်န့ၣ် ဝးဘးခီလံ ဘိကတုၤလၢတၢ်လူၢ်ဖးဒိၣ်ခ့လူၢ်န့ၣ် အခီၣ်ထံးလံ ပှၤမုၢ်ဘၣ်နၤတၢ်ဘၢၣ်စၢၤနၤ ပှၤကကဲအီၤဖိဒိၣ် မ့ၢ်ဘျီန့ၣ်မုၢ်ဘၣ်လီၤဒ်တဲ တၢ်တဟါညါအံၤ ပှၤကမံဖဲသ့ၣ်ခီၣ်ထံးလီၤဘၣ်ဒီး ပထီၣ်မံသ့ၣ်ခံဘၣ်ဧါ ပှၤနၤ တဘျီန့ၣ် အဝဲသ့ၣ်န့ၣ် ဃုပာ်ဝဲသ့ၣ်မုၢ်ဝၣ်ဘိ နၤဖီအီၣ်တ့ၤအီၣ်တၢ်လံ နၤအီၣ်မ့ၤအီထံဝံၤလီၤဒီး ဟ့ၣ်လီၤဝဲတဂၤမူဒါမူဒါလံ တၢ်န့ၣ် ပှၤဘၣ်ခိးမူဒါန့ၣ် ကဲဒၣ်ဖိဒိၣ်ဖးပိာ်ကိၢ် ခံဂၤတဂၤန့ၣ် ဖါတံၢ်မီၤတ့ၢ် သၢတဂၤန့ၣ် ဖါတံၢ်တဘျုး တဂၤတကလဲာ် တဂၤတကလဲာ် ပှၤ ပကတဲမးဒီး ဖါတံၢ်တဘျုးဒီးဖါတံၢ်မီၤတ့ၢ်န့ၣ် လၢတၢ်မုၢ်ဟါတုၤလံဧါ လၢတၢ်လီၤဘှံးလီၤတီၤကိးပူၤန့ၣ် တီၢ်လီၤဒီးမံယဲလၢနၤ မ့မ့ၢ်လၢဖးပိာ်ကိၢ်ဒီး ဆ့ၣ်နီၤအိၣ်ခိးလီၤလံ ဆ့ၣ်နီၤအိၣ်ခိးဒီးဂၢၢ်တဖၢ တၢ်သီဝဲဖဲတကံၤဖိ သီၣ်ဂီၤဖိန့ၣ် သီၣ်မၤညါရ့ ရ့ ရ့နၤ အိၣ်ခိးထီၣ်ယၢ်ဟီ, ယၢ်ဟီယၢ်ဟီနီၤ အဝဲအိၣ်ခိး, အိၣ်ခိးအိၣ်ခိးဒီးတၢ်နံၤတၢ်ထွဲကဘၣ်ဒီးဖဲ 9 နၣ်ရံၣ်ဘျဲၣ်ဘျဲၣ်နၣ်ရံၣ် 10 နၤ, တဖျၢၣ်ဖိန့ၣ် တၢ်ဖိတၢ်လံၤန့ၣ် အိၣ်မးညါဘှ့ၣ်ပြးကျါနၤ တၢ်အိၣ်မးဘှ့ၣ်ယုၢ်ကျါနၤ တၢ်တသီၣ်တသဲဘၣ်နၤ, တဘျီဒီးမိၤဆိဖါပိာ်ခွါန့ၣ် ဆဲးထီၣ်နၢ်ကုလံနၤ, ကနၣ်ထံတၢ်ဃဲ, ဃဲဃဲအ့ၣ်, ဆၣ်ဖိကီၢ်ဖိအိၣ်ဘှ့ၣ်ယၢ်ဒီး တၢ်ကဘၣ်ကဲထီၣ်သးတမံၤမံၤနၤ, တဖျၢၣ်ဖိန့ၣ် တၢ်ဟဲထီၣ်လၢတပှီၤကျါန့ၣ် တီၢ်ကြဲး, ကြီကြဲး, ကြီကြဲးနၤ, တဘျီမိၤဆိဖါပိာ်ခွါန့ၣ် ကွၢ်ထံတၢ်ဃဲ, ဃဲပၢၢ်ထီၣ်လၢပှၤကညီန့ၣ် ဖျါသူသူကၠီသူကၠီဝါတယာ်တဘၣ်န့ၣ်ဘၣ်နၤ, တဘျီမိၤဆိဖါပိာ်ခွါန့ၣ် ပညိၣ်ဒီးကျိနၤ, ပညိၣ်ကျိန့ၣ် တၢ်ဟဲဘူးဒီး ဘူးဒီးကျိန့ၣ် ဖဲထံၣ်တုၤကွၢ်ကၠိဖျါန့ၣ် ထံၣ်လၢတဝီသးပှၢ်နၤ, ဝ့ၢ်အတၢ်ဟဲန့ၣ် မဲာ်တမုာ်နါတမုာ်ဘၣ်, အလိၤန့ၣ် တၢ်တွဲကဲကနဲတၢ်သွံၣ်တၢ်သွဲဒီဒီတဂၤန့ၣ် ဆ့ကူဆ့ကၤဒ်ညၣ်ပြံညၣ်ပြဲၤနၤ, တၢ်ကွၢ်မဲာ်သၣ်န့ၣ် တၢ်ကျဲၤကျးခိၣ်ကျဲၤ, ကျဲၤကျဲၤကျဲၤနၤ, တဘျီဒီးတၢ်ဃၣ်ကလီၢ်ခံဒီးတၢ်က့ၤဃီဝဲန့ၣ်, က့ၤဃီဒီးမိၤဆိဖါပိာ်ခွါန့ၣ် ကိးဝဲထးဝဲဖါတံၢ်ခံဂၤန့ၣ်နၤ, ဝ့ၢ်ဖါတံၢ်ဖါတံၢ်ဖါတံၢ်, လီၤဝဲဝဲဝဲ, ဒီးဘၣ်လီၤ, တဲပျးဝဲတၢ်ဂ့ၢ်တၢ်ကျိၤဘျီဒီး ကွၢ်ထွဲဒီးဖဲမိၤဆိဖါပိာ်ခွါန့ၣ်လီၤန့ၣ်, ပှၤ တဝီသးပှၢ်နာ်က့သ့ၣ် တၢ်တွဲတၢ်ကွၢ်ဃီန့ၣ် အက့ၤန့ၣ် အခံတတဒၢဒံးဘၣ် ဖျါဖဲန့ၣ်သူသူသူန့ၣ်, မ့ၢ်ဧါတဝဲဖိဒိၣ်, မ့မ့ၢ်န့ၣ် ဝဲကၠီတဝဲသ့ၣ်မုၣ်ခံစိခံမ့ၢ်န့ၣ် တဂၤတခံနၤ, လဲၤစံၣ်လူၤဖဲတဝီသးပှၢ်နၤခံန့ၣ်, အဝဲက့ၤတက့ၤ, က့ၤတက့ၤ, က့ၤဒီးဖဲတၢ်က့ၤကျါန့ၣ် ပှ့ၤ တၢ်တွဲတၢ်က့ၤ, က့ၤက့ၤလဲၤလူၤဖဲအခံတဖျၢၣ်ဖိဒီး, တဝီသးပှၢ်န့ၣ် အဝဲလီၤမၢ် တဝီသးပှၢ်လီၤမၢ်လီၤဒီး ဝဲသ့ၣ်သ့ၣ်ခံန့ၣ် တယာ်ဒီးခွံတၢ်ခံတဘၣ်ဒီး, ဟးလူၤဃုအဖဲတၢ်ခိၣ်တၢ်ဃၢၤဝဲန့ၣ် တခွ့တခွါန့ၣ်, တဖျၢၣ်ဖိန့ၣ် ပှၤ အဝဲသ့ၣ်သ့ၣ်သၢဂၤန့ၣ်ဒ်ဖုမၤဆၢဖုဒီး, မဲာ်သၣ်ချံကျိၣ်ထီၣ်ကိာ်ပူၤအီၤ, မၤနၤထံၣ်အဖဲတၢ်မဲာ်ညါန့ၣ် ပှၤရ့ဒီးဖဲန့ၣ်တဂၤနၤဧၢ, တဘျီန့ၣ် အဝဲလဲၤဘူးထီၣ်, ဘူးထီၣ်ဘူးထီၣ် ထံၣ်ဒၣ်ပှၤကၠိတကၠိန့ၣ်ဘၣ်လၢတဝီသးပှၢ်နၤ, ဝ့ၢ်တဝီသးပှၢ်နာ်က့သ့ၣ်န့ၣ် တၢ်တဲဝဲဒၣ်နကွၢ်နတယာ်က့ၤမးတဘၣ်လၢၤ အလိၤန့ၣ်လီၤဘျုးလီၤဘျဲးခိၣ်နူာ်ပၢ်မတၤပၢနၤဧၢ, ဝ့ၢ်ကွၢ်န့ၣ်သ့ၣ်ညါက့ၤဖဲဆ့ကူဆ့ကၤန့ၣ်, တဝီမ့မ့ၢ်ဘၣ်ဃးလၢဖါတံၢ်တဘျုးလီၤကွၢ်ဒီးအပှၤနၤ ဂံၢ်ဂုာ်မၤခိၣ်ညါန့ၣ်, ပှၤနၤဒိၣ်ဖုတဝီသးပှၢ်ဧၢ, တၢ်နဘၣ်ဟဲသံးမးအၢအၢသီသီကဲဖဲလဲၣ်ဒၣ်, သုတမုာ်သးတမုာ်ဘၣ်နၤ အဝဲသ့ၣ်သ့ၣ်သးန့ၣ်မၤတဘၣ်နၤ, တဘျီဒီး မ့မ့ၢ်လၢဖါတံၢ်မီၤတဲာ်ဒီးဖီလီၤတဝဲဒၣ် လၢဖိခွါဖါမံခ့ရၤအိၣ်ဖျီၣ်, ဝ့ၢ် တဘျီန့ၣ် အဝဲသ့ၣ်သ့ၣ်န့ၣ် ဟးလူၤဃုလ့အဖဲတၢ်ခိၣ်တၢ်ဃၢၤန့ၣ် တဖျၢၣ်ဖိတထံၣ်တၢ်နီတမံၤဘၣ်နၤ ဟဲက့ၤတုၤအဖဲ တဝီသးပှၢ်ကၠိလီၤန့ၣ် ပှ့ၢ်တဲမးထီၣ်န့ၣ်ထီၣ်လၢထီၣ်လါနၢအုၣ်လၢကဲလံဒီး, ပှၤဖါတံၢ်တဘျုးတဲအီၤကဲ တမံၤမံၤဘၣ်ဒီးတဝီသးပှၢ်ဒီးသံလံ, အသံအဃိန့ၣ်ဒီး အဝံအကလၤန့ၣ် ဒုးနဲၣ်ပၠးလၢမ့ၢ်ဟဲထံၣ်နဲၣ်ပၠးအကၠိလီၤတဝဲဒၣ်, ခဲမုၢ်ဆ့ၣ်မး တမံၤတမံၤဒီး ပကကွၢ်ကျဲၤက့ၤအကၠိတကၠိထံၣ်တဝဲဒၣ် ကဲ ပက့ၤမံတခီဖိဒိၣ်တဝဲ တဲကတၢၢ်ဝံၤဒီး အဝဲသ့ၣ်သ့ၣ်သၢန့ၣ် ဟဲက့ၤဝဲန့ၣ် ဟဲက့ၤ ဟဲက့ၤ ဟဲက့ၤတုၤဝဲမ့ၣ်အူပူၤခီၣ်ထံးဘျီဒီး ဆ့ၣ်နီၤတဲသကိးက့ၤတၢ်ဖဲန့ၣ်နံၤနူၤ နံၤနူၤတဖျၢၣ်ဖိဒီး မိၤဆိဖါပိာ်ကိဒီး ဖါတံၢ်တဘျုးန့ၣ်က့ၤမံလၢနၤ ပှၤပမ့ၢ်တဲလၢဖုၣ်န့ၣ် အဝဲသ့ၣ်န့ၣ် ခိးတၢ်တနၤန့ၣ် တဂၤတကျဲၤနၤဧၢ မံ မံ မံပၢၢ်တုၤလၢမုၢ်ဝါထီၣ်နၤ, ပၢၢ်တုၤလၢမုၢ်ဝါထီၣ်ဖီအီၣ်တ့ၤအီၣ်တၢ်ဝံၤအီၣ်မ့ၤအီထံဝံၤလီၤဒီး ဝံၤဒီးထၢဖူမီၤဖိဒီးလဲၤဝဲဖဲတဝီသးပှၢ်အကၠိလီၢ်တီၤန့ၣ်, လဲၤတုၤဖဲတဝီသးပှၢ်အကၠိလီၢ်တတီၤန့ၣ်ဝံၤလီၤဒီး ပှၤ လဲၤကျီန့ၢ်သ့ၣ်ခိၣ်စုဝၣ်ခိၣ်စုလၢဝဲခူၣ်လီၤဘၢဂ့ၤမၤလီၤဘၢဂ့ၤမူးမူးနီၢ်နီၢ်နၤ, တဘျီန့ၣ်နၤ မ့မ့ၢ်လၢဖါတံၢ်မီၤတဲာ်ကွၢ် ဒီးတဝီသးပှၢ်ဒီးအိၣ်အကၠိတကၠိလီၤဒီး ဒီးလၢဖါမံခ့တဂၤဒီးမ့ၢ်လဲၤဒီးဖဲလဲၣ် မ့ၢ်အသံအမူအတၢ်တဲာ်တဘၣ်ဘၣ်လဲၣ်နၤ, တဘျီန့ၣ်ဖါတံၢ်တဘျုးတဲအီၤဘၣ်ဒီး မ့မ့ၢ်လၢဖါမံခ့တဂၤန့ၣ် ဘၣ်လီၢ်သူၣ်ကိၢ်သးဂီၤပၠးလဲၣ်နၤ, အမ့ၢ်သံဒီးအကၠိဒီးကအိၣ်ဖဲတၢ်ခိၣ်တၢ်ဃၢၤတခွ့တခွါအံၤက့လီၤဒီးနၤ တဘျီန့ၣ် အဝဲသ့ၣ်သ့ၣ်သၢန့ၣ် ကွၢ်သးမ့ၢ်သးကျဲၤကျါကိးယီယီကဲ, တမံၤတမံၤဒီးပလဲၤပျးဝဲဒၣ်တၢ်ခီလီၤသ့ၣ်တဖၣ်န့ၣ်, ဝဲထံၣ်ဝဲဒၣ်ကဆီတဒုန့ၣ် အတၢ်က့ၤလီၤ က့ၤပျးဝဲဒၣ်က့ၤတၢ်လိၤလိၤ ဖဲတၢ်လူၢ်ခံဖျၢၣ်န့ၣ်အကဆိန့ၣ်, အခီလီၤဒီးက့ၤဖျါယဲ, အသွံၣ်န့ၣ်က့ၤလီၤကၠီမးတကၠီ, ကၠီ နက့ၤက့ၤတက့ၤ နထံၣ်နသွံၣ်လီၤကၠီတတိၢ်, နက့ၤက့ၤနသွံၣ်ဒီးဆံၣ်လီၤကၠီတတိၢ်နၤ, ပှၤ တဘျီန့ၣ် အဝဲသ့ၣ်သ့ၣ်သၢန့ၣ် လဲၤလူၤပျးဝဲဒၣ်တလၢ က့ၤဝဲတၢ်လူၢ်ဖးဒိၣ်က့ၤဖျၢၣ်န့ၣ် ဝဲဘၣ်ခီန့ၣ်, လဲၤလီၤဖဲန့ၣ် တၢ်ဆၢကတီၢ်န့ၣ် တ့တၢ်ဖဲန့ၣ် 2 နၣ်ရံၣ် 3 နၣ်ရံၣ်ယဲနၤ, တ့တၢ်ဖဲန့ၣ် 2 နၣ်ရံၣ် 3 နၣ်ရံၣ်လီၤ ဒီးတၢ်ကိၢ်တၢ်ကဲကဲ, ဖါတံၢ်တဘျုးတဲအီၤ ဆ့ၣ်နီၤအိၣ်ဘှံးသးဖၠၣ်ဖိ ပှၤဖိဒိၣ်, ဒီပုၢ် အဝဲသ့ၣ်သ့ၣ်သၢန့ၣ် ဆ့ၣ်နီၤအိၣ်ဘှံးဖဲသ့ၣ်ဖးဒိၣ်တခိၣ်န့ၣ်ခီၣ်ထံးန့ၣ်, ဆ့ၣ်နီၤအိၣ်ဘှံးဖဲသ့ၣ်ဖးဒိၣ်တခိၣ်န့ၣ်အခီၣ်ထံးဘျီဒီး ဖါတံၢ်တဘျုးန့ၣ်တဲထီၣ်ဝဲဒၣ်နၤ, ပှၤနၤ တၢ်အံၤတၢ်ဖးလီၤကမၢကမၣ်နၤဧၢနၤ, ကဆီမံၤတဒုဒီး ဟဲက့ၤစံၣ်လိၤဖဲတၢ်လီၢ်တတီၤအံၤ, ပှၤဟဲလူၤပျးခီလီၢ်ဒီးအိၣ်ဝဲဒၣ်ခံဂၤလီၤနၤ, တအိၣ်ဒၣ်ဖဲဘၣ်ဒီးကမ့ၢ်ဒီးဖဲဖါတံၢ်မိၤဆိခံ ဒီပုၢ်မိၤဆိခံဂၤလီၤသၢ တမ့ၢ်ဒီးမ့ၢ်ဟဲဒီးမ့ၢ်ပၣ်ဃုာ်ဒီး ဖါမံခ့ဒီးခီလီၢ်ကဘၣ်ပာ်ဝဲသၢဂၤနၤ တၢ်န့ၣ်အခီလီၢ်န့ၣ်ပာ်ခံဂၤလီၤနၤတၢ်န့ၣ်, တ တဘျီဒီးပကတဲမး ဖါတံၢ်မီၤတ့တဲအီၤအၢဒီး သးကွၢ်ထံဃ့ၢ်ဃဲး အိၣ်ဒၣ်တၢ်ခံဂၤန့ၣ်ယဲလဲၣ်, မ့ၢ်နီၤ အိၣ်ထီၣ်ဒီးပှၤတဝီသးပှၢ်သ့တဂၤဒီး ကဘၣ်အိၣ်တီၢ်သၢဂၤန့ၣ် အိၣ်တီၢ်ခံဂၤန့ၣ်မ့ၢ် ဖိဒိၣ်ဖးမံခံဂၤမ့ၢ်လွဲၢ်လံဟါ. တဘျီမိၤဆိဖါဖီကိတဲအီၤ ယတၢ်ဆိကမိၣ်မ့ၢ်တကမၣ်ဒံးဘၣ်ဒီး ဖးမံခံဒီးအတၢ်တသ့ဒံးဘၣ်နၤ အတၢ်ကဘၣ်အိၣ်ထီၣ် ဘၣ်မနုၤဃိလဲၣ် ပှၤဝဲန့ၣ် တၢ်အူတၢ်ပီဒီးတစဲးန့ၣ်ဝဲဒုးအိၣ်ယလီၤဒီး မ့ၢ်ဘၣ်ဘၣ်တဘၣ်ဘၣ် ဖးမံခံန့ၣ် လူၤပျံၤက့ၤဝဲဒၣ် မိၤဆိခံဂၤန့ၣ်အခံဟါ တဲတဘၣ်ဘၣ်နၤ. တဘျီဖါတံၢ်မီၤတ့ဒီး ဖါတံၢ်တဘျုးန့ၣ်ကွၢ်ထီၣ်ဒီး ဖိဒိၣ် တၢ်န့ၣ်နပာ်ယဲၢ်ခီပညီယဲလဲၣ် ဘၣ်လီၤဘၣ်လူၤပျံၤ ဟဲတၢ်ဒ်သိးသိးဒီး ပျံၤထီၣ်သးခံဒ်သိးသိးမး. အါ တၢ်တဲအီၤဖါတံၢ် တၢ်လၢပကဲထီၣ်ပှၤကညီန့ၣ် နထံၣ်ဝဲမဲာ်သၣ်န့ၣ် နထံၣ်န့ၢ်ဝဲသးပူၤဘၣ်. တကးတဘၣ်န့ၣ် ဘၣ်ဃးဒီးလၢကျိၣ်ဂ့ၢ်စ့ဂ့ၢ် တၢ်ဖိတၢ်လံၤလၢတၢ်လုၢ်ဒိၣ်ပှ့ၤဒိၣ်ဂ့ၢ်ကျိၤ ဟဲဘၣ်ဆဲးဃာ်သးယဲၢ် ခံမံၤတမံၤန့ၣ် မိၤဆိခံဂၤန့ၣ် တမ့ၢ်လၢပဒူပတဝၢ် အိၣ်လၢတဝီဟၣ်ဃၢၤလီၤ ထံၣ်လိာ်သးဖဲဖဲမုၢ်အဖဲမဟါလီၤ. နနာ်တသ့ဘၣ် ပှၤကညီသူၣ်ကံၢ်သးလဲန့ၣ် မဲာ်ညါန့ၣ် တဲဒၣ်လၢနၤလၢနံၤလၢအ့ၣ် သူၣ်ကံၢ်သးလဲပူၤန့ၣ် ဒီးတခွဲးနွံဘ့ၣ်သ့ၣ်ဝံၤလီၤ နတဲတဘၣ်ဘၣ်. အၢ နီၢ်နီၢ် ကဲ မ့ၢ်တမံၤမ့ၢ်ဒီး ကဲပထွဲထီၣ်ဃီဝဲ ပဖျီတခီ ပှၢ်တဘျီန့ၣ် အဝဲသ့ၣ်သ့ၣ်န့ၣ် ဝံၤဒီးထၢၣ်ဖိမီၤဖိန့ၣ် ဖျီဒီးဆူညါနၤ အဝဲလွဲတလွဲ လွဲတလွဲနၤဧၢ. ပှၢ်နၤ ပမ့ၢ်တဲဒီးလၢဖါတံၢ်မိၤဆိခံဂၤကဒီးနၤဧၢ, ပှၢ်အဝဲသ့ၣ်သ့ၣ်ခဲန့ၣ် လူၤပျံၤဝဲဒၣ်ကဆီမံၤဖါတံၢ်တဒုန့ၣ် ခီလီၤန့ၣ်နၤ, လဲၤလူၤပျံၤဝဲဒၣ်ဘူးထီၣ် ဘူးထီၣ်ဘူးထီၣ်နၤ ပှၢ်တဖျၢၣ်ဖိန့ၣ် ထံၣ်ဝဲလၢတၢ်မဲာ်ညါန့ၣ် ကဆီမံၤဖါတံၢ်ဒ်န့ၣ် ပှၢ်တၢ်ဘၣ်ဒီးလီၤဘှံးလီၤတီၤဒီးဘၣ်ဒိဘၣ်ထံးန့ၣ် ပီတန့ၢ်အသ့ၣ်ထူၣ်ဃဲ ကသါညါကူနံၤ ကူနံၤကူနံၤနၤဧၢ, ဒိၣ်ဖုလၢအကျါတၢ်တဲ ဟဲဝဲဝဲဝဲ လၢန့ၣ် ဖါသူမဲတဒုန့ၣ် လၢန့ၣ်လၢန့ၣ် ဖျါန့ၣ်လံဒုဝဲ, ဝဲကွၢ်ဝဲအၢမ့ၢ်ဒီးနၤနီၤ, ကဲ တမံၤတမံၤန့ၣ် ပလဲၤဘူးလီၤနီတကၢးနၤ, လဲၤဘူးလီၤဖဲတဘူးတဲယံၤန့ၣ်ဒီး ပကခးလဲၤဝံၤလီၤပခံဂၤအံၤ, အၢန့ၣ် တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် လဲၤကစီၤထီၣ်ဖဲန့ၣ် ကူညီ ကူညီ ဘူးထီၣ် ဘူးထီၣ်ဘူးထီၣ် ပှၢ်ဖဲတဘူးတဲယံၤလီၤ ကဆီမံၤတဒုန့ၣ် ပှၢ်ဒၣ်ကဆီမံၤတဒုန့ၣ် ပှၢ်ကမျိာ်ဒ်နကွၢ်ဒီးဂဲၤတၢ်တဖုဘၣ် ဒီးမဲာ်ဖး အမဲာ်ခံဘ့ၣ်န့ၣ် ဘၣ်ဒီးတဘ့ၣ်န့ၣ်ဒ်ဘၣ်ယီၤဘၣ်တဂၤခံဂၤညါယၤဒၢနၤဒၣ်န့ၣ် ပှ့ၢ်တပြ့ဘၣ်နၤ ခံဂၤန့ၣ်နံၤဒီးကမူၣ်ကမူၣ်ပာ်ဒီပုၢ် ကဲဒိၣ်ထီၣ်လံနၤ, တဘျီန့ၣ် အဝဲသ့ၣ်သ့ၣ်ခံန့ၣ် ပညိၣ်ဝဲလိၤလိၤဝဲကဆီမံၤတဒုန့ၣ် ခိၣ်သၣ်ဃံဒီးခိၣ်သၣ်ဃံန့ၣ် ပညိၣ်ဒီးတၢ်တချုးခးဒီး လၢတၢ်နၢ်ပာ်ထံန့ၣ် တၢ်အစံၣ်တဖိသီၣ်ဒီးလၢဘီသိၣ်တဒုန့ၣ်, ဝ့ၢ် တဘျီန့ၣ် အဝဲသ့ၣ်သ့ၣ်ခံဂၤကွၢ်န့ၣ် ဟ့ၣ်ဝဲဒိၣ်ဖု ခ့ဖးသူမ့ၢ်တဲဝဲဒၣ်, တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် တနီၣ်ခးကဆီဒီး အဝဲခးဂဲၤလၢခ့ဖးသူဒုန့ၣ်နၤ ခးထီၣ်လၢခ့ဖးသူန့ၣ် ခ့ဖးသူဒုန့ၣ် တၢ်တွဲတၢ်ဖျၢၣ်ဒီးက့န့ၣ် လၢကျိပာ်အိၣ်လီၤန့ၣ် ပှၢ်ညီညါဆဲးဆဲးပလဲၤသးညါန့ၣ် ပှၢ်ခးတဘၣ်နၤ, ပှၢ်ခးတဘၣ်လီၤဒီး အဝဲညိက့ၤဝဲတၢ်နၢ်ပာ်ထံနၤဝဲဒၣ်, ညိက့ၤဝဲတၢ်နၢ်ပာ်ထံဘျီဒီး ပှၢ်တၢ်ခံဂၤန့ၣ်ကွၢ်သး လီၤတိာ်သံဒီးခ့ဖးသူဒုဟဲဒီးကျဲဖဲလဲၣ်နၤ, တဲတကတၢၢ်ဒီး ကဆီတဒုန့ၣ် ဟဲက့ၤဘူးဒီးကတုၤလၢအိၣ်လံ ဝ့ၢ်ဒီပုၢ် ကဆီဟဲလူၤမး ကဆီဟဲလူၤတဲဝဲဒၣ်, သးပ့ၤနီၣ်ကွၢ်လၢကဆီဒီး တဲကတၢၢ်ဝံၤန့ၣ် ဝ့ၢ်အဝဲသ့ၣ်သ့ၣ်ခံဂၤန့ၣ် အတၢ်လီၤကျိန့ၣ် အက့လံ, ခဲန့ၣ် လၢကစံၣ်န့ၣ် ပှၢ်လၢတၢ်လီၢ်ခံတၢ်န့ၣ် ကဆီဖးသူမဲဖးတံၢ်တဒုန့ၣ် ပှၢ်ပျဲထီၣ်လၢကမျိာ်န့ၣ် ဖးပျဲတၢ်လီၤညါဘၣ်အိၣ်, ပှ့ၢ် တၢ်လီၤဘၣ်အိၣ်န့ၣ် ဖးတံၢ်တၢ်န့ၣ် တၢ်တွဲတဟူးတဂဲၤ တသီၣ်တသဲလၢၤဒီး ဘၣ်ဆၣ်သနာ်က့န့ၣ် ကဆီန့ၣ် သ့ၣ်ညါဝဲဒၣ်လၢ သံအမိၢ်ဒီးလီၤတံၢ်ဘၣ်, ကဆီန့ၣ် ယီၤလီၤခိၣ်သၣ်ဃံန့ၣ် အသီၣ်ညါဖီ သီၣ်ညါပြါ တလီၤဆီဒီးဝဲဒၣ် ပှၤမၤသဲၣ်ဖးပှၤယီၤလီၤဝဲဒၣ် တဲတီသၣ်ယဲဘၣ်နၤဧၢ, ပှၤခိၣ်နီၤပာ်အိၣ်ဖဲန့ၣ် ကဆီယီၤဒ်မံလၢမံလၢလီၤကြဲ အ့ၣ်ဖျိးဆံၣ်ခးလၢကၠီနၤ အိၣ်တီတဒုန့ၣ်ဒုး ကဆီမံၤန့ၣ်တပျဲစံၣ်ပိာ်ဘၣ်နၤ, ပှၢ်ကဆီမံၤဒုးန့ၣ် လူၤဒီးန့ၣ် လူၤဒီးလူၤ လူၤဒီးလူၤနၤဧၢ, ဖါတံၢ်မိၤဆိန့ၣ် ပှၢ်ကနၣ်လူၤညါဘၣ် ဘၣ်စံၣ်ထီၣ်သ့ၣ်ခံလီၤနၤ, စံၣ်တကၢၤကထီၣ်ဝးမၤဖဲသ့ၣ်ခံဒီး လၢကထီၣ်သးမဲာ်ထီၣ်တစဲးဝဲလဲၣ် ကဆီမံၤဒုးန့ၣ် ဟဲစံၣ်တုၤန့ၣ် တၢ်ပျဲထီၣ်ခီၣ်ချၢဒံးနၤ, ဘ့ၣ်ပာ်ဒီးကမျိာ်န့ၣ် ဖးပျဲကွံာ်လီၤဖဲန့ၣ် ဘၣ်အိၣ် ကွံာ်လီၤအိၣ်န့ၣ် ဖါတံၢ်န့ၣ် ကသါက့ၤကူနံၤ ကူနံၤတဖျၢၣ်န့ၣ် ပှၢ် ကဆီဖါတံၢ်န့ၣ် ယီၤဒ်န့ၣ် ကိးသၣ်ဃံသဲၣ်ဖးကဒီးဖဲန့ၣ် ကွၢ် တကၠီဖိန့ၣ် ကဆီမံၤကွၢ်တၢ်သံလံ, ကိးပသူလီၤလၢကလုၢ်ဖးဒိၣ်တဖျၢၣ်ဖိလီၤဒုး ပှ့ၢ် ထိၣ်ဖိလံၣ်ဖိယူၤမးယဲနၤ, တဘျီလီၤဒုး ကိးပသူဝံၤလီၤဒုး အဝဲက့ၤလီၤဖဲလီၢ်ခံန့ၣ် က့ၤ က့ၤခံတဒၢနၤ, ပှၢ်ဖဲတၢ်ကဲထီၣ်သးဖဲကဆီမံၤလူၤဝဲဒၣ် ပကတဲမး မိၤဆိခံဂၤန့ၣ်ဒီး ဘီသိၣ်ခ့ဖးသူဒုန့ၣ် ဟဲထီၣ်န့ၣ် တၢ်ခဲလၢာ်ခဲဆ့န့ၣ် ဖါတံၢ် ပကတဲမး ဖါတံၢ်မီၤတ့ၤ ဖါတံၢ်တဘျုးဒီး မိၤဆိဖးပီၤကိန့ၣ် ထံၣ်ဝဲဒၣ်ခဲလၢာ်လီၤ. အဝဲသ့ၣ်သ့ၣ်န့ၣ် တချုးတၢ်ကဲထီၣ်သးဘၣ်န့ၣ် အိၣ်လၢသ့ၣ်ဖးဒိၣ်ခံန့ၣ် ကွၢ်တၢ်ယၢ်ဟီယၢ်ဟီလံ. ထံၣ်တၢ်ခဲလၢာ်လီၤ အဝဲသ့ၣ်သ့ၣ်သၢဂၤန့ၣ် ကွၢ်ဝဲဒၣ် အါ ကဆီမံၤက့ၤလံမး. တဘျီန့ၣ် အဝဲသ့ၣ်သ့ၣ်သၢန့ၣ် ဟဲက့ၤစံၣ်လီၤဖဲသ့ၣ်ခီၣ်ထံးနၤ, ဟ ဟဲက့ၤစံၣ်လီၤတုၤဝဲသ့ၣ်ခီၣ်ထံးလီၤဒီး ဖါတံၢ်မီၤတ့ၤတဲထီၣ် အၢ ပၢၤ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 ဒီပုၢ် ကဆီမံၤတဒုတကဘၢဘၣ်မၢ်နၤ ဝ့ၢ်ကနၣ်ဒီးခိၣ်နူာ်လဲၣ်ဒီးယဲၢ်န့ၣ် မ့ၢ်အဒူအကိၤတၢ်လဲၣ်, နကွၢ်ကွၢ်ဝဲမး, မိၤဆိလူၤအီၤဒီး မၤကဒံမၤဒါဝဲဘၣ်လူၤတၢ်လၢမိၤဆိ, မိၤဆိန့ၣ်အတၢ်သံနၤ ပှၤသံလၢအစုပူၤတဂၤခံဂၤလံ ဒ်မ့ၢ်ပှ့ၢ်အဒူအကိၤတၢ်လဲၣ်နၤ, အ့ တၢ်အံၤဘၣ်ဘၣ်တဘၣ်ဖဲလဲၣ်, ဟဲထီၣ်ဒီးလၢခ့ဖးသိတဒုန့ၣ် မ့ၢ်ကဲထီၣ်မတၤတဂၤလဲၣ်နၤ, မ့ၢ်ဒီးဖိဒိၣ် ပိာ်ခိၣ် တမ့ၢ်အလၢညါနတဲဝဲဒၣ်ဖါမံခ့န့ၣ် မၤလိဘၣ်ဃးတၢ်အူတၢ်ပီလၢခ့ဖးသိတမ့ၢ်ဧါ, မ့ၢ်မ့ၢ်တၢ်တဲအီၤဖါတံၢ်, မ့ၢ်နီၢ်တၢ်ဂ့ၢ်ဝဲန့ၣ်ဃိဒီး တၢ်တဒုန့ၣ်ကဘၣ်ဒီးဝဲဒၣ် ဖါမံခ့ဟီဧါ, သးဆိကမိၣ်ဒီးသးဆိကမိၣ်က့န့ၣ်လီၤနၤ တၢ်တဲအီၤဖါတံၢ် အိၣ်ခံဂၤန့ၣ် ဆၢထၢၣ်ကွၢ်ထီၣ်ဒီး ပှၤကၠိဒီးဝ့ၢ်သွံၣ်လီၤပှီၤ ယဝဲတၢ်ကတီၢ်ထံးန့ၣ် ပှၤဂီၤပာ်နၤဧၢ, ပှၤတဖျၢၣ်ဖိန့ၣ် ပှၤဟဲလၢတၢ်ချၢန့ၣ် သီၣ်တၢ်ပြးပြး ပြးပြး ပှၤပှၤပညိၣ်လီၤကျိန့ၣ်နၤဧၢ, ဝ့ၢ် ဘျီန့ၣ်ပှၤကလုၢ်သီၣ်န့ၣ် အဲ တဝဲဖါတံၢ်ဧၢ ခးရဲခးရဲ ယၤလီၤယၤလီၤရဲ ဖါမံခ့ ဖါမံခ့, ဝ့ၢ် တဘျီန့ၣ် အဝဲပှၤထၢလီၤက့ၤကျိန့ၣ် ပှၤကွၢ်ဘၣ်လၢဖါမံခ့နၤ ဝ့ၢ်ဆ့ကူဆ့ကၤဒ်ညၣ်ပြံညၣ်ပြဲနၤ အလိၤန့ၣ်ဒ်သိးလီၤဘှံးလီၤတီၤနၤဧၢ, အစုလိၤဒ်ကျိအိၣ်ဒံးနၤ, ပှၤအိၣ်ဖဲတၢ်မဲာ်ညါန့ၣ် ပှၤလီၤဘှံးလီၤတီၤဝဲဆံ နီၢ်မ့ၢ်သ့ၣ်တခိၣ်န့ၣ် အခီၣ်ထံးန့ၣ်, တဘျီန့ၣ် မိၤဆိဖါပိာ်ခိၣ်န့ၣ် လဲၤဃီၤဖြီ ဖြီဖြီပျဲအီၣ်ဝဲထံကဲခွါ အီထံတဝဲ, ပှၤဝဲအီထံညါ ကြီကြီကြီလီၤတဖျၢၣ်ဘျီဒီး ဖါတံၢ်ခံဂၤန့ၣ်ဟဲတုၤနၤ ဖါတံၢ်မိၤဆိခံဂၤန့ၣ်ဟဲတုၤဘျီဒီး မိၤဆိဖါပိာ်ခိၣ်စံးဖဲလဲၣ် တၢ်တဲအီၤခွါမံခ့ ဒီးတၢ်ဂ့ၢ်တၢ်ကျိၤကဲထီၣ်သးယဲလဲၣ်နၤ, တယာ်တၢ်ခိၣ်တၢ်ခံတဘၣ်နကဲတဲပၠးဝဲထံမီၤနၤ, ဝါ တၢ်ဂ့ၢ်တၢ်ကျိၤဒ်တဲလၢတဂ့ၤ, တၢ်တဲအီၤခွါ အံၤဒ်သးမၤတ့တၢ်ဘၣ်နသုကဒီးလံ မၤကီမၤခဲဒီးနသုဒီးလံ သုဘၣ်ဟဲမၤစၢၤသးမးမးလီၤ, တၢ်ဂ့ၢ်တၢ်ကျိၤတခါအံၤ သးမ့ၢ်တဲန့ၣ် ပှၤသးသးဟဲထီၣ်တၢ်မးတလီၤမၢ်ဘၣ်တဝဲဒၣ် လၢဖါတံၢ်မိၤဆိခံဂၤန့ၣ် တၢ်တဲအီၤဒီး ဖါတံၢ်မီၤတ့လၢဖါတံၢ်တဘျုးတၢ်တဲအီၤဖဲလဲၣ်ဖိဒိၣ်, တၢ်ဂ့ၢ်တၢ်ကျိၤကဲထီၣ်သးယဲလီၤ, ဒီးပဟဲမၤလၢကျဲလၢအိၣ်တနၤန့ၣ်ဒီး ပထံၣ်လၢနပၢ်အကၠိၣ်ဒီး တဝဲဒၣ်ပခူၣ်လီၤဘၢပမၤလီၤဘၢနၤမူးမူးနီၢ်နီၢ်လံ တၢ်တဲအီၤ, အီ မ့ၢ်ဧါဖါတံၢ်, ပှၤဝဲသူၣ်ခုသးခုန့ၣ် မဲာ်ထံဟီလီၤဝဲဒၣ်န့ၣ် တဝဲဒၣ် ပှၤ တဝဲဒၣ်ဘၣ်မနုၤဃိလဲၣ် အိၣ်တနံၤန့ၣ် ဖါတံၢ်ခံဂၤန့ၣ် ဟဲလီၤတဲပၠးဘၣ်ဃးလၢကဆီတဒုန့ၣ် အမဲာ်သူယဲန့ၣ်, သးဝဲနၢ်နၢ်ကသ့ၣ်ဂ့ၤဒ်ပှၤနၤ လၢသးသူၣ်လီၤသးကွံတၢ်အါအဃိန့ၣ် သးဆၢတဲာ်ဘၣ်သးမၢသးပၢ်ဟဲယဲလီၤ သးပၢ်န့ၣ်လီၤကီဝဲက့ၤ တဝဲဒၣ် အဃိန့ၣ်ဝံသးစူၤလီၤ, မိၤဆိဖါပိာ်ခိၣ်တဲအီၤလိၣ်ဘၣ် တၢ်တဲအီၤခွါ တၢ်လၢပှၤဟီၣ်ခိၣ်ဖိအံၤလိၣ်ဘၣ်တၢ် လီၤကီတၢ်န့ၣ် တကတၢၢ်ကတၢၢ်နီတဂၤဘၣ်တၢ်တဲအီၤ, အဃိန့ၣ်တဲပၠးတၢ်ဂ့ၢ်တၢ်ကျိၤတဲမ့ၢ်ကတၢၢ်န့ၣ်, တဘျီန့ၣ်သးပၢ်န့ၣ်အီၤန့ၣ် ဟဲပၠးဝဲ, ဟဲပၠးဝဲဒၣ်ဖါတံၢ်မိၤဆိခံဂၤန့ၣ်ခံန့ၣ်, ဟဲဟဲတဲဝဲဒၣ်ဟဲတၢ်ဘၢၣ်စၢၤန့ၣ် တဲဝဲဒၣ်လၢ အမၢဝဲဒၣ်ကဆီတဒုန့ၣ်, ကဆီတဒုန့ၣ် အိၣ်ဖဲတၢ်မဲာ်ညါန့ၣ် အမၢဝဲဒၣ်ပဒီဖိပၢ်ခံဂၤန့ၣ် လဲၤနီၣ်ထီၣ်တစဲးဖိတဲဝဲဒၣ်, တၢ်ဟဲမ့ၢ်ဟဲက့ၤစံၣ်လိၤလၢအအိၣ်န့ၣ် အကခးဝဲဒၣ် သးပၢ်ဒီးသးနၢ်ကသ့ၣ်ဒ် ဆိကမိၣ်ဆိကမးနီတမံၤယဲဘၣ်, ပလဲၤနီၣ်ဝဲကဆီဒုန့ၣ် ပလဲၤတိၢ်န့ၣ် ပှၤကဆီဒုန့ၣ် အဝဲလၢတၢ်ဘၢၣ်စၢၤန့ၣ် အဝဲသ့ၣ်ညါဆိဘၣ်ယဲဒၣ်နၤဧၢ, လၢကခးဒီးခးတချုးဒီး ကဆီဖါတံၢ်တဒုန့ၣ် ဟဲစံၣ်လူၤဝဲပှၤန့ၣ်တဝဲ, ဟဲစံၣ်လူၤဒီးဟဲစံၣ်လူၤ ဟဲစံၣ်လူၤဒီးဟဲစံၣ်လူၤန့ၣ်တဝဲ မ့မ့ၢ်သးပၢ်န့ၣ် စံၣ်တၢ်ကဘှၢတစဲးဝဲနၤ, ဟဲက့ၤစံၣ်ဖဲပှၤခံဂၤန့ၣ်ခီၣ်ထံးလီၤ, ပှၤခံဂၤန့ၣ် တၢ်တခးကဆီဘၣ်စ့ၢ် တဝဲလီၤသးဆါတၢ်မးနၤ, တၢ်တခးကဆီဒီး တဘျီကဆီန့ၣ် ဖီထီၣ်သးပၢ်န့ၣ် ကွံာ်ပဲလီၤဖဲန့ၣ် ယီၢ်ဘံဘူစၢၤသၢဖဲန့ၣ် တဝဲလၢသးဝဲဒၣ်သးစံၣ်တမှံသးစံၣ်ကၠီၤကျီၤအံၤသးတယာ်တဘၣ်လၢၤ အဃိန့ၣ်ဒီး တဲဝဲဒၣ် တုၤလၢကဆီမၤသံသးပၢ်ဝဲန့ၣ် လူၤသးတဖျၢၣ်ဖိဒီးတထံၣ်သးဒၣ်ကဆီန့ၣ် တၢ်က့ၤဝဲဖဲဆူမဲာ်ညါန့ၣ် သးမ့ၢ်ဆိကမိၣ်န့ၣ် သးလီၤဆါသးတပှၢ်လီၤတဲဝဲ, သးပၢ်န့ၣ်ဘၣ်သံလၢတၢ်တူၢ်ဘၣ်ခီၣ်ဘၣ်န့ၣ် ယသးမိၢ်မ့ၢ်သ့ၣ်ညါဒီးဘၣ်ဒီး သးကပာ်က့ၤသးမၤသးမဲာ်သးယဲလဲၣ် တဲဝဲဒၣ်အမဲာ်ထံလီၤနၤ ဝါနၤ တဘျီဒီး ဖါတံၢ်တဘျုးတၢ်တဲတၢ်ဖိတလဲၣ်ဝဲ တၢ်ဂ့ၢ်တၢ်ကျိၤန့ၣ်ကဲန့ၣ် တဲဝဲဒၣ်, အဃိန့ၣ်ဒီး ကဲဖိဒိၣ်သ့ၣ်သုကမၤကယဲလီၤဒ်တဲ ဝါနၤ တဘျီဒီး မ့မ့ၢ်လၢပကတဲမး မ့မ့ၢ်လၢအဝဲဒၣ် ဖါမံခဲတၢ်တဲပှၤဖါတံၢ် တယာ်တဘၣ်လီၤတဲဝဲဒၣ် သးနာ်ကသ့ၣ် သးသူၣ်တအိၣ်သးတအိၣ်လၢကလူၤကဆီတဒုန့ၣ်လၢၤဘၣ်, သးမၤသံက့ၤန့ၣ် သးမၤကၣ်က့ၤန့ၣ်သးပၢ်လၢပှၤခံဂၤန့ၣ် မ့ၢ်န့ၢ်န့ၣ် သးသးမုာ်လီၤတဲဝဲဒၣ်, ခုသးမ့ၢ်လဲၤလူၤပျးဒီးကဆီတဒုန့ၣ်အခံဒီး တၢ်မ့ၢ်ကဲထီၣ်သးသးတမံၤမံၤဒီး သးမိၢ်ဒီးသးသဲဖး ဒီးမ့ၢ်မိၤဆိပၢ်ပိာ်ခိၣ်တၢ်ကဲ မၤတၢ်ဂ့ၢ်တၢ်ကျိၤလၢခံလၢလာ်အိၣ်ဒံး ကဆီတဒုန့ၣ် ပမ့ၢ်သံအတၢ်ခွဲးတၢ်ယာ်ဒုးကအိၣ်ဒံးမးတဲဝဲဒၣ်, အဃိန့ၣ် အရ့ဒိၣ်လၢပသးသမူ ပကက့ၤတၢ်တဲအီၤဖါတံၢ်, ဝါနၤ ဖါတံၢ်တဘျုးဒီး ဖါတံၢ်မီၤတ့ၤခံဂၤန့ၣ် ကွၢ်လီၤသးမဲာ်သၣ်ယါယါအပှၤနၤဖိဒိၣ်, တၢ်ဂ့ၢ်တၢ်ကျိၤဒီး ဖါတံၢ်တဲ သုမ့ၢ်က့ၤဆိက့ၤဆိသ့ သုမ့ၢ်တက့ၤသုအိၣ်ခိးဆိကၠီဖါတံၢ်ဖဲသ့သ့လီၤ, ဘၣ်မနုၤပဟဲလူၤတုၤလၢလံဒီး ပကလူၤညါလၢကတၢၢ်ကတၢၢ်ဒ် မိၤဆိပၢ်ပိာ်ခိၣ်တၢ်ကဲန့ၣ် ပ့ၢ်ဝဲလၢဖါတံၢ် ပဟဲဘၣ်လံ ပဟဲဒ်သိး သုမ့ၢ်လဲၤန့ၣ် သးဘၣ်လဲၤပျးန့ၢ်သုခံတဲဝဲ ဖါမံခ့ကနၤ တဲဝဲဒၣ်, မ့ၢ်လဲၤလဲၤကိးဒဲးဝံၤလီၤတဲဝဲဒၣ်, သံမူဂ့ၤ ဟဲဒ်သိးသိးလံဒီးတဲဝဲဒၣ် မ့မ့ၢ်သုဟဲလူၤပျး သးခံတုၤညါလၢက့ဒီး တဲသးဘၣ်နၢ်ဘၣ်နၢ်လူၤန့ၣ် ပျးထီၣ်သးခံလူၤပျးဝဲကဆီတဒုန့ၣ်အခံနၤ, ပှၤလဲၤလူၤပျးဒီးလူၤပျး, လူၤပျးဝဲအခီၣ်လီၢ်န့ၣ် အတၢ်အ့ၣ်ဆါလီၤဝဲကတၢၢ်တၢၢ်ကျဲယံလီၤ. ကွၢ်ဒီးတၢ်သွံၣ်လီၤကၠီပၠး ကၠီ ကၠီ ကဆီဒုန့ၣ် အဘၣ်ဒိဖးန့ၢ်ယံလီၤနၤ. အဝဲလူၤ လူၤလူၤမုၢ်ဘၣ်လီၤဖဲန့ၣ် 4 နၣ်ရံၣ်ဘျဲၣ်ဘျဲၣ်လံ. မုၢ်ဘၣ်လီၤဖဲန့ၣ် 4 နၣ်ရံၣ်ဘျဲၣ်ဘျဲၣ်လီၤဒီး မိၤဆိပာ်ပှၤကိးကနၣ်တုၤကဲဖါတံၢ်ဧၢ, ဘၣ်ဒီးကဆီမံၤတဒု ပလူၤခံတချုးဘၣ်နၤ အဝဲမုၢ်ကဘၣ်လီၤ ဘၣ်ဒီးဘၣ်ဖျိးလီၢ်ခံလီၤအသးနၤ. ပှၤဖါတံၢ်တဘျုးဒီး ပကတဲမးဖါတံၢ်မီၤတ့ခဲန့ၣ်ဒ် ကွၢ်သးမဲာ်သၣ်ကျံၤလီၤကီယဲနၤ ဖိဒိၣ်တဲဝဲဒၣ် ကဆီမဲသူယဲန့ၣ်ဒုး တမံၤတမံၤဒီး နအိၣ်ခိးသီခ့ဘၣ်လီၤတဲဝဲဒၣ်, ပကလဲၤလူၤပျးယွၤဒ် ထံၣ်ဂ့ၤတထံၣ်ဂ့ၤ တချုးမုၢ်ဟါမးန့ၣ် ပကဟဲက့ၤလီၤမးနၤတဲအီၤ. န့ၣ် မိၤဆိဖါပီၤကိးဒီး ဖါမံခ့န့ၣ် ဆ့ၣ်နီၤခိးအီၤဖဲန့ၣ်နၤ. တဘျီန့ၣ်ဒုး အဝဲသ့ၣ်သ့ၣ်ခဲန့ၣ် ကွဲလီၤသးဒီးဖျီဝဲဆူညါန့ၣ် အဝဲလွဲတလွဲ လွဲလွဲလွဲဖဲန့ၣ် တ့တၢ်ဝဲဒၣ်တဖျၢၣ်ဖိလီၤန့ၣ် တၢ်တဲဝဲဒၣ် ဖါတံၢ်တဘျုးဒီးဖါတံၢ်မီၤတ့န့ၣ် ကွၢ်လူတၢ်မံၤ ထံၣ်ဝဲကဆီမံၤတဒုန့ၣ် ပှၤထံၣ်ဝဲကဆီမံၤတဒုန့ၣ် တၢ်ကသါဝဲဖဲန့ၣ် ကူၣ်ဒံး ကူၣ်နံၤ ကူၣ်နံၤ ပီတနံၤသ့ၣ်ခဲန့ၣ်တထူၣ်န့ၣ် သ့ၣ်ဖးဒိၣ်တထူၣ်န့ၣ် ကဲထီၣ်တဖု ဖျါလံဖျါလံတဲဝဲဒၣ်, အတၢ်ဘၣ်ဒိဖးန့ၢ်လံနၤဧၢ. အဃိန့ၣ် မံၤမ့ၢ်န့ၣ်တဲဝဲဒၣ် ပလဲၤမၤမ့ၣ်ဘိးတကဲးနၤ. တဘျီန့ၣ် အဝဲသ့ၣ်သ့ၣ်ခဲန့ၣ် လဲၤဘူးလီၤ ဘူးလီၤဘူးလီၤ တဘိတယံၤဝဲန့ၣ် ကွၢ်ဒီးအပှၤဘၣ်ပိာ်တၢ်တဝဲ, အဝဲသ့ၣ်သ့ၣ်ခဲန့ၣ် ပညိၣ်ဒီးကျိနၤဧၢ, လၢပညိၣ်ဒီးကျိလီၤဒီး တခးဒီးတကၠိဖိန့ၣ် တၢ်ကတီၢ်ထံးန့ၣ် တၢ်သီထီၣ်ညါပြီပြါ ကဆီမံၤန့ၣ် ကတၢၢ်ထီၣ်ဒီဒူၣ်ဒီထၢနၤဧၢ. ဝဲ ဖါတံၢ်တဘျုးန့ၣ် ဖိမၤဆၢဘိတဲဝဲ ဒီပုၢ်ဧၢ ဝံၤဒီးလံအသးတဲဝဲဒၣ်, ပဟဲလီၤဖျီဘၣ်လၢကဆီမံၤအကွီၤပူၤ လၢအထၢပူၤနၤဧၢ တဲဝဲဒၣ်. အဲ စံၣ်တခီတဲဝဲ, ဝ့ၢ်ကဆီမံၤဖါတံၢ်ဖါသူဒုန့ၣ် ကွၢ်ဟဲအီၤလၢနၤဧၢ, ဖဲတၢ်ကိၢ်တၢ်ဃၢၤန့ၣ် ကဆီမံၤလဲၤလဲၤနၤ ကဲ စံၣ်လီၢ်ခံအီၤတဲဝဲဒၣ်. တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် ဃၣ်လီၢ်ခံန့ၣ် ဟဲက့ၤစံၣ်အီၤန့ၣ် ဟဲက့ၤစံၣ်တကုာ်ဒီး ဖဲတၢ်မဲာ်ညါန့ၣ် တၢ်တဲဝဲဒၣ် အိၣ်ဒီးဖဲန့ၣ် ကဆီဖဲန့ၣ် တဒုခံဒုယဲနၤ, လၢလီၢ်ခံန့ၣ် တၢ်ဟဲလူၤယဲနၤ, ဝ့ၢ် မၤတဘၣ်လၢၤဒီး ကဲဒီပုၢ်ဧၢ တဲဝဲ ပဘၣ်ခးက့ၤကဆီဖဲတၢ်လီၢ်ခံခံဒုလီၤ တဲဝဲ, ခံဒုသၢဒုလီၤ မ့ၢ်တခးဝဲဒုဘၣ်ဒီး ပက့ၤစံၣ်ကျဲတအိၣ်ဘၣ်. တကၠိဖိန့ၣ် ကျိပာ်အိၣ်ဒီးလံနၤ ပှၤလၢကျိပိာ်န့ၣ် ကဆီဖဲတၢ်မဲာ်ညါခံဒုန့ၣ် တၢ်တဲဝဲဒၣ်ရံးညါဘြူၤနၤ, ရံးလီၤဖဲန့ၣ်ပြူလီၤန့ၣ် တၢ်တဲအိၣ်ဒီးဖဲန့ၣ်တဒုလီၤနၤ, အိၣ်ဒီးဖဲန့ၣ်တဒုလီၤန့ၣ် နကွၢ်ကပျးကယၤန့ၣ် တံၢ်လီၤကရီကျိချံနၤ, နတံၢ်လီၤယၤတံၢ်လီၤန့ၣ် ပှၤဝဲခးဒီးနၤ, ခးဒီးဝဲန့ၣ် ကဆီဖဲတၢ်မဲာ်ညါတဒုန့ၣ် ရံးဒီးပြူနၤ, ပြူလီၤန့ၣ် ပှၤကဆီလၢလီၢ်ခံန့ၣ် တၢ်ဟဲလူၤပျးခံဘၢဘၢလီၤနၤဧၢ, ပှၤတံၢ်လီၤက့ၤကျိချံပှၤသၣ်တချုးနၤ, ပှၤအံၤဒုးဆိကမိၣ်ဒုးသံလၢသၢ စံၣ်န့ၣ်စံၣ်တပူၤလီၤနၤ, တၢ်ကဆီနီၣ်ဒိၣ်နီၣ်ထီလီၤ ဝဲထွဲထီၣ်ခီၣ်ခးနၢ်ကသ့ၣ်ဒီးလဲၤယလီၤနၤ, တၢ်စံၣ်ဘူးကတုၤဖဲန့ၣ် တကၠိဖိန့ၣ် ကျိပာ်အိၣ်နီၤလီၤလံနၤ ကျိပာ်အိၣ်ဒီးဖဲတၢ်နၢ်ပာ်ထံးန့ၣ် ကဆီဖဲတၢ်မဲာ်ညါတဒုခံဒုန့ၣ် ပှၤရံးလီၤပြူနၤဧၢ, ဝဲကွၢ်ထီၣ်ဘၣ်လၢ ဖိဒိၣ်ပီၤကိဒီး ဖိဒိၣ်မံခံနၤဧၢ, ဒီးတဲဝဲဖါတံၢ် ဟဲထီၣ်စံၣ်ထီၣ်လၢတၢ်လူၢ်ခိၣ်တပၤအံၤ, ဟဲထီၣ်စံၣ်တၢ်လူၢ်ခိၣ်တပၤအံၤ, ဝဲဝဲသ့ၣ်သ့ၣ်န့ၣ် ဟဲက့ၤထီၣ်ဝါမးလံနၤ, တၢ်လူၢ်တမ့ၢ်လၢအထီထဲန့ၣ်တၢ်ယိမနၤဧၢ, တၢ်လူၢ်တထီနၢ်ကသ့ၣ် တၢ်ကဆီမ့ၢ်ထီၣ်ကစၢၢ်ကဘီ အနီၢ်ဃၢဒံး ပှၤဟဲထီၣ်ညါကးကၢကးကၢ ပှၤမိၤဆိပာ်ပီၤကိဒီးဖါမံခံန့ၣ် တပျၢၤခးလဲၤလိၤနၤ, တံၢ်လီၤခးတံၢ်လီၤခးလၢနၤဧၢ, ပှၤခံဂၤန့ၣ် က့ၤထီၣ်စံၣ်တုၤလံ, ဝဲလူၢ်န့ၣ် ဟဲက့ၤစံၣ်ဒီးဟဲက့ၤစံၣ်, ဟဲက့ၤစံၣ်ဒီးဟဲက့ၤစံၣ်, ဟဲက့ၤစံၣ်ယံာ်ထီၣ် ယံာ်ထီၣ်ယံာ်ထီၣ်လီၤန့ၣ် ပှၤနီၤ ကဆီသ့ၣ်တဖၣ်န့ၣ် တၢ်တဟဲလူၤပျးယဲဘၣ်နၤဧၢနၤ, ပှၤကွၢ်လီၤဝဲလီၢ်ခံတဖျၢၣ်လီၤန့ၣ် တထံၣ်လၢကဆီမံၤဟဲလူၤလီၤနၤဧၢ, မိၤဆိပာ်ပီၤကိဒီးကဲဖါတံၢ်အိၣ်ဘူးသးစဲးဝဲနၤ, ပှၤသးဃိသးဃဲနၤဧၢ တဘျီန့ၣ် အဝဲသ့ၣ်သ့ၣ်တဖၣ်န့ၣ် ကံနီၤ အိၣ်ဘူးသးသးဃိသးဃဲ သးမၤကူၣ်နံၤ ကူၣ်နံၤကူၣ်နၤနၤ, တဘျီဖါတံၢ်တဘျုးဒီးဖါတံၢ်မီၤတ့န့ၣ်ဒီး ပှၤဖိဒိၣ်တၢ်ဘျုးလီၤတံၢ်တၢ် လၢသုခံဂၤသုဟဲလူၤပျးက့ၤဒီးဖါတံၢ်ခံဒံး, သုမ့ၢ်တဟဲလူၤပျးဖါတံၢ်ခံဘၣ်ဒီး ပှၤမ့ၢ်ပခံဂၤဒီးပသံနၤ, အဃိန့ၣ် ပသူၣ်က့သးပှၢ်ခံဂၤဘၣ်ဒီး ပတၢ်သူၣ်လီသးကွံအါတလၢအသု တဲဒၣ်အဃိန့ၣ် ပသးပှၢ်နာ်ကသ့ၣ်တဘျီတခီၣ်န့ၣ်ဒီး ကြၢးလၢဘၣ်ကနၣ်ဖိဒံဖိသၣ်ကလုၢ်ယဲ, အဃိန့ၣ်ဒီး တၢ်ဂ့ၢ်တၢ်ကျိၤဒီးကဲထီၣ်တၢ်ဒိတၢ်တဲာ်တမံၤလီၤ. သးပှၢ်တနီၤနီၤနာ်ကသ့ၣ်တဘျီတခီၣ်န့ၣ် အဝဲဆၢတဲာ်လီၤသးနာ်ကသ့ၣ်တၢ်ကမၣ်အိၣ်မးနီၤ, ဖိဒံဖိသၣ်န့ၣ် ကွၢ်လၢညါဘီလီၤ, တဘျီတခီၣ်နာ်ကသ့ၣ် အတၢ်ဟ့ၣ်ကူၣ်ဟ့ၣ်ဖး အတၢ်ဆၢတဲာ်နာ်ကသ့ၣ်အဘၣ်အိၣ်လီၤ. အဃိန့ၣ်န့ၣ် ပှၤဖါတံၢ်မီၤတ့ဒီးဖါတံၢ်တဘျုးယဲန့ၣ်ကွၢ်, တၢ်ဖါတံၢ်ဒိၣ်ဖုဒိၣ်နၤ, လၢခံလၢလာ်ဒီး ဖိဒံဖိသၣ်မ့ၢ်တဲတဘျီတခီၣ်န့ၣ် ပကနၣ်ထံကနၣ်ရီစၢ်ဒံး, မ့ၢ်ဘၣ်ဒီးပကနၣ် တဲဝဲဒၣ် မ့ၢ်ပှၤပဆၢတဲာ်တဘျီညါန့ၣ် ပတသံဘၣ်အိၣ်တ့ၢ်က့ၤလီၤ တဲဝဲဒၣ်. အန့ၣ်တဲဝဲ ကဲ မိၤဆိပာ်ပီၤကိတၢ်ကဲဖါတံၢ်, တမံၤတမံၤန့ၣ် ပက့ၤဒၣ်ဟီ တၢ်တဲအီၤ, ပှၤတဘျီန့ၣ် အဝဲသ့ၣ်န့ၣ် ဝံဒီးတၢ်ဖိမီၤဖိဒီးဟဲက့ၤဝဲဒၣ်န့ၣ်လီၤ. နၤနီၤ, ကဲနီၤ ဒီပုၢ်ဒီဝဲၢ်သု, ဘၣ်ဃးလၢမိၤဆိပာ်ပီၤကိ, မိၤဆိပာ်ပီၤကိနၤနီၤ, တၢ်ခွံကိးတကိးဒီး ပကမၤပတုာ်ဖဲတစဲးဖိဒီးနၤနီၤ, တဘျီညါဒီး အဝဲသ့ၣ်သ့ၣ်က့ၤမ့ၢ်တုၤဒီး ပှၤကဘၣ်ဃုထၢထီၣ်ဒီးတဝီသးပှၢ်လၢအသီဒီးလီၤ. ဘၣ်မနုၤဃိလဲၣ် ဖါမံခ့ပၢ်ဒီးအတၢ်သံလံနၤနီၤ, အဃိန့ၣ် တမံၤတမံၤန့ၣ် တၢ်တဟါညါဒီး တဲဒၣ်မ့ၢ်လီၤတိၢ်လီၤတဲာ် ကမူၤကမၣ်မ့ၢ်အိၣ်ဒီးဝံသးစူၤလီၤနီၤ ဒီပုၢ်ဒီဝဲၢ်သ့ၣ် ဂုာ်ကျဲးစၢးန့ၢ်သုလၢအဂ့ၤကတၢၢ်လီၤ. အဃိန့ၣ်ဒုး ပတၢ်ဆၢကတီၢ်ဒုးလၢာ်လံနီၤ ပကမၤပတုာ်ဆိဘၣ်စၢၤပှဲၤပှဲၤလီၤ. မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.